ဒီးအဝဲန့ၣ်န့ၣ် အဆၢဒိၣ် 3 မံဝံၤဒီးအဆၢဒိၣ် 4 ဆူမဲာ်ညါန့ၣ် အဝဲန့ၣ်န့ၣ် လံာ်လီၣ်ဖျါအတၢ်ကစီၣ်န့ၣ် ကဟဲက့ၤဝဲဒၣ်ဆူတၢ်ဂ့ၢ်လၢအဘၣ်ဃးဒီး မုၢ်နံၤခံကတၢၢ်အတၢ်ဂ့ၢ်သ့ၣ်တဖၣ်ဘၣ်နီၤ. အခဲအံၤဒုန့ၣ်န့ၣ် အဝဲအံၤဒုန့ၣ် ပအိၣ်ဝဲဒၣ်ဒ်ဒီး တၢ်အိၣ်ဖှိၣ်နွံဖုအဖၢမုၢ်ဒ်လဲၣ်ဘၣ်နီၤ. တနံၤညါအံၤဒုန့ၣ် တၢ်အိၣ်ဖှိၣ် ဃုဖုတဖုန့ၣ်နီၤ, ဃုဖုတဖု အဝဲအံၤန့ၣ်န့ၣ်မ့ၢ် Philadelphia အတၢ်အိၣ်ဖှိၣ်န့ၣ်နီၤ. တၢ်ကွဲးန့ၢ်တၢ်အိၣ်ဖှိၣ်လၢ Philadelphia အကလူး တၢ်စီဆှံ, တၢ်မ့ၢ်တၢ်တီ, ပှၤအိၣ်ဒီးစီၤဒၤဝံးအနီၣ်ဝံၤ ဖဲအံၤန့ၣ်န့ၣ် ကစၢ်ယ့ၣ်ၡူးခရံာ်န့ၣ်န့ၣ် introduce လီၤအသးမ့ၢ်နီၤ, ဒီးအဝဲန့ၣ်န့ၣ်မ့ၢ်ဝဲဒၣ် ပှၤအိၣ်ဒီးစီၤဒၤဝံးအနီၣ်ဝံၤ, စီၤဒၤဝံးအနီၣ်ဝံၤဒုန့ၣ် အဝဲန့ၣ်န့ၣ်မ့ၢ်ဝဲဒၣ် ဘၣ်ဃးဒီးစီၤဒၤဝံးအသးအဘီအမုၢ်အနီၣ်ဝံၤခံန့ၣ်နီၤ, ဒီးအိးထီၣ်တၢ်ဒီးပှၤတကးတံာ်ဃာ်ဘၣ်နီတဂၤဘၣ်ဒီး ကးတံာ်ဃာ်တၢ်ဒီးပှၤတအိးထီၣ်ဘၣ်နီတဂၤဘၣ်တဂၤန့ၣ် စံးတၢ်ဒ်အံၤဘၣ်နီၤ. ဒီးဘၣ်ဃးဒီး တၢ်လၢကစၢ်ယွၤကးတံာ်ဃာ်, ကစၢ်ယ့ၣ်ၡူးခရံာ်ကးတံာ်ဃာ်ဒီး တၢ်လၢကစၢ်ယ့ၣ်ၡူးခရံာ်အိးထီၣ်သ့ၣ်တဖၣ်ဝဲအံၤန့ၣ်န့ၣ် တၢ်မနုၤမး မၤနၢၤမၤဃာ်အီၤ, တၢ်မနုၤမးဟဲ မၤအီၤတန့ၢ်ဘၣ်န့ၣ်နီၤ. တၢ်လၢကစၢ်ယ့ၣ်ၡူးခရံာ်ကးတံာ်ဃာ်န့ၣ်န့ၣ် တၢ်မနုၤမးအိးထီၣ်အီၤတသ့ဘၣ်. ဒီးဖဲအံၤန့ၣ်န့ၣ် လၢပတၢ်အိၣ်မူအဂီၢ်စ့ၢ်ကီးန့ၣ်န့ၣ် တၢ်ဂ့ၢ်တနီၤနီၤလၢပဘၣ်တၢ်ကးတံာ်ဃာ်ဝဲဒၣ် အိၣ်ဝဲဘၣ်နီၤ, အိၣ်ဝဲ. ပတၢ်အိၣ်မူပူၤန့ၣ် တၢ်လၢဘၣ်တၢ်ကးတံာ်ဃာ်အိၣ်ဝဲဒၣ်အသိးန့ၣ်န့ၣ် တၢ်လၢဘၣ်တၢ်အိးထီၣ်န့ၢ်ဃာ်ပှၤအိၣ်ဘၣ်နီၤ. တၢ်လၢအအိးထီၣ်န့ၢ်ဃာ်ပှၤသ့ၣ်တဖၣ်န့ၣ်န့ၣ် ပှၤဂုာ်ကျဲးစၢးကးတံာ်ဃာ်စ့ၢ်ကီးတန့ၢ်ဘၣ်ဘၣ်နီၤ. ဒ်န့ၣ်အသိးန့ၣ်န့ၣ် တၢ်လၢကစၢ်ယွၤကးတံာ်ဃာ်လၢပဂီၢ်န့ၣ်န့ၣ် ပရှောက်မှာလၢ ဗေဒင်နက္ခတ် မနုၤမတၤ ဒ်သိးတၢ်ဝဲန့ၣ်ကအိးထီၣ်အသးအဂီၢ်စ့ၢ်ကီးန့ၣ် တၢ်မနုၤမးမၤတန့ၢ်ဘၣ်ဘၣ်နီၤ. အဝဲဒုန့ၣ်န့ၣ်မ့ၢ်တၢ်တမံၤလၢ ပဝဲလၢအလဲၤခီဖျိဘၣ်ဃးဒီးသူၣ်ဂ့ၢ်သးကျိၤသ့ၣ်တဖၣ်, ပဝဲလၢအလဲၤတၢ်ဒီးကစၢ်ယွၤသ့ၣ်တဖၣ်န့ၣ် ပအဲၣ်ဒိးလၢ ပဲတြီတနီၤနီၤကအိးထီၣ်အသးလၢပဂီၢ်ဒီးပဂုာ်ကျဲးစၢး ပကနိဘၣ်ဆၣ်သနာ်က့န့ၣ် ပဲတြီတနီၤနီၤန့ၣ် တအိးထီၣ်အသးဘၣ်ဘၣ်နီၤ. ဘၣ်ဆၣ်ဒီး ပဲတြီလၢကစၢ်ယွၤအိးထီၣ်လၢပဂီၢ်သ့ၣ်တဖၣ်ဒုန့ၣ်ဒီး ပမ့ၢ်လဲၤနုာ်လီၤလဲၤဒၣ်ရူၤရူၤလီၤ. ဒီးတၢ်သ့ၣ်တဖၣ်အံၤန့ၣ် ပှၤမ့ၢ်အဲၣ်ဒိးကးတံာ်ဃာ်ဒၣ်လဲာ် ပှၤကးတံာ်ဃာ်ပှၤတန့ၢ်ဘၣ်နီၤ. မ့မ့ၢ် Philadelphia န့ၣ်န့ၣ် တဲဝဲဒၣ် နတၢ်ဖံးတၢ်မၤယသ့ၣ်ညါလီၤ. ကွၢ်ကွၢ်, ယဟ့ၣ်လံတြဲၤအိၣ်အိးထီၣ်အသးလၢ ပှၤတကးတံာ်ဃာ်အီၤ, ပှၤကးတံာ်ဃာ်အီၤတသ့ဘၣ်နီတဂၤဘၣ်လၢနမဲာ်ညါလီၤ. ဖဲအံၤန့ၣ် တြဲၤအိၣ်လၢ Philadelphia အတၢ်အိၣ်ဖှိၣ်အမဲာ်ညါန့ၣ်န့ၣ် တြဲၤဝဲန့ၣ်န့ၣ် အခီပညီ အဝဲန့ၣ်န့ၣ် Life Application Bible Commentary အံၤန့ၣ် ပာ်ဖျါဝဲဒၣ်လၢ အိၣ်ဝဲဒၣ်ခံခါအီၤနီၤ. တၢတခါအံၤန့ၣ်န့ၣ် မူခိၣ်အပဲတြီန့ၣ်နီၤ. လၢတၢ်အိၣ်ဖှိၣ်အဂီၢ်န့ၣ် ကစၢ်ယွၤအိးထီၣ်ဃာ်မူခိၣ်အပဲတြီန့ၣ်နီၤ. ဒီးလၢခံတခါအံၤန့ၣ်န့ၣ် မ့ၢ်ပဲတြီလၢတၢ်အိၣ်ဖှိၣ်ကမၤဘၣ်တၢ်သးခုကစီၣ်နီၤ. ပဲတြီလၢတၢ်အိၣ်ဖှိၣ်ကမၤဘၣ်တၢ်သးခုကစီၣ် ယဲန့ၣ်န့ၣ် ယဲန့ၣ်န့ၣ် ယဟဲဒိၣ်ထီၣ်လၢတၢ်အိၣ်ဖှိၣ်ပူၤဒီး ပသးဝံၣ်တၢ်လၢ Sunday School ပဒိၣ်ထီၣ်လၢ Sunday School ဒီး ဖဲယထီၣ် 4 တီၤဒီး ယကလုၢ်လဲ, ယကလုၢ်လဲဒီး ယကလုၢ်တလိၤဘၣ်, ယကလုၢ်တလိၤဒီး ယကလုၢ်တလိၤဒီး လၢခံအံၤန့ၣ်န့ၣ် ပဘၣ်ဟးထီၣ်လၢသဝီဒီး ပဘၣ်ဟးထီၣ်ကၠူ, စးထီၣ်လၢထီၣ် 9 တီၤဒီး ယစးထီၣ်ထီၣ်, ယစးထီၣ်ဟးထီၣ်လၢဒူသဝီဒီး ယဟးထီၣ်ကၠူစ့ၢ်ဒီး ယတဘၣ်ထွဲဒီးတၢ်အိၣ်ဖှိၣ်ဘၣ်နီၤ. အဃိဒီး ဘၣ်ဃးဒီးတၢ်သူၣ်ဝံၣ်သးဆၢတကပၤန့ၣ်န့ၣ် ယကမၤကစၢ်ယွၤတၢ်ဖံးတၢ်မၤန့ၣ်န့ၣ် တအိၣ်ဘၣ်နီၤ. ဘၣ်ဆၣ်ဒီး ဖဲယထီၣ်ပှၢ်ဝံၤလီၢ်ခံ ယက့ၤထီၣ်က့ၤလံာ်စီဆှံကၠိအံၤန့ၣ်န့ၣ် ကစၢ်ယွၤအိးထီၣ်န့ၢ်ယၤ တြဲၤတခါလၢယကမၤဘၣ်တၢ်သးခုကစီၣ်ဘၣ်ဃးဒီးတၢ်စံၣ်တဲၤတဲလီၤဒီးတၢ်သိၣ်လိဘၣ်နီၤ. အဃိဒီး လၢဘီမုၢ်တၢ်သးခုကစီၣ်အတၢ်ဖံးတၢ်မၤအပူၤန့ၣ်န့ၣ် ကစၢ်ယွၤအိးထီၣ်န့ၢ်ပှၤတြဲၤန့ၣ် တဂၤတတြဲၤလီၤပှၤ တဒ်သိးပှၤနီၤ. ကျဲလၢပကမၤဘၣ်ယွၤအတၢ်ဖံးတၢ်မၤန့ၣ် ပတြဲၤသ့ၣ်တဖၣ်န့ၣ် တဒ်သိးလိာ်အသးဘၣ်. ဂၤမံၤဂၤမျိုးလီၤဘၣ်နီၤ. အခီပညီန့ၣ် ကစၢ်ယွၤအိးထီၣ်ကျဲတခါခါလၢ ပကမၤဘၣ်ကစၢ်ယွၤအတၢ်ဖံးတၢ်မၤ ခီဖျိ ပဘၣ်ကဲထီၣ်တၢ်အိၣ်ဖှိၣ်သရၣ်မ့ၢ်ဂ့ၤ, ခီဖျိပဘၣ်ကဲထီၣ်တၢ်မၢဖိမ့ၢ်ဂ့ၤ, ခီဖျိပဘၣ်မၤ Sunday School သရၣ်မုၣ်မ့ၢ်ဂ့ၤန့ၣ်, ကစၢ်ယွၤအိးထီၣ် တြဲၤတခါခါလၢပဂီၢ်န့ၣ်. ဒ်သိးခဲအံၤပ PCC ယၤဒုန့ၣ် အဝဲန့ၣ်န့ၣ် ထီၣ် Bible study ဒီးသးဝံၣ်န့ၢ်ဝဲဒၣ်ဘၣ်နီၤ. အဝဲဒုန့ၣ်န့ၣ် မ့ၢ်ဝဲဒၣ် အဝဲကမၤဘၣ်တၢ်သးခုကစီၣ်လၢ တြဲၤတခါအိးဟူးထီၣ်သးလၢအဂီၢ်, ဒီးပှၤတနီၤနီၤဒုန့ၣ်ဒီး ဘၣ်ဃးဒီး ခီဖျိဒီးတၢ်မၤဘူၣ်မၤတီၢ်ဘၣ်နီၤ. တၢ်မၤဘူၣ်မၤတီၢ်တခါန့ၣ် ပအဲၣ်ဒိးမၤအါကံဘၣ်နီၤ. ယဲနာ်က့န့ၣ်န့ၣ် ယနီၢ်ဆံးဆံး ယသးစၢ် ယစံးကူယံၤလီၤ. ယအဲၣ်ဒိးကဲဒိၣ်ကဲပှၢ်ဒီး ယအဲၣ်ဒိးဟ့ၣ်မၤဘူၣ်မၤတီၢ်တၢ်အါအါဂီၢ်ဂီၢ်နီၤ. အဝဲအံၤဒုန့ၣ်ဒီး တြဲၤဝဲန့ၣ် မ့ၢ်တအိးထီၣ်လၢပဂီၢ်န့ၣ် ပမၤတန့ၢ်ဘၣ်န့ၣ်. ဒီးခဲအံၤ Philadelphia တၢ်အိၣ်ဖှိၣ်အဂီၢ်န့ၣ် နတၢ်ဖံးတၢ်မၤယသ့ၣ်ညါလီၤ. ခီပညီန့ၣ်န့ၣ် အဝဲသ့ၣ်အတၢ်ဂုာ်ကျဲးစၢးတၢ်ဖံးတၢ်မၤအိၣ်, ဒီးဘၣ်တၢ်အိးထီၣ်န့ၣ် တြဲၤလၢအဝဲသ့ၣ်အဂီၢ် လၢတၢ်ကးတံာ်ဃာ်အီၤတသ့နီတဂၤဘၣ်လၢအမဲာ်ညါဘၣ်နီၤ. ခီပညီန့ၣ် မူခိၣ်တြဲၤအိးထီၣ်, ဒီးအဝဲကမၤဘၣ်တၢ်သးခုကစီၣ်စ့ၢ်ကီးန့ၣ် တြဲၤအိးထီၣ်. အဂ့ၢ်ဒ်အံၤ, နအိၣ်ဒီးနဂံၢ်နဘါ 10 တက့ၢ်, ဒီးနတိၢ်န့ၢ်ယကလုၢ်ကထါ, ဒီးနတသမၢဘၣ်ယမံၤဘၣ်. အဝဲအံၤန့ၣ်န့ၣ် တၢ်ဂံၢ်တၢ်ဘါန့ၣ်အိၣ်ဒၣ် 10 တက့ၢ်လီၤ. တၢ်ဂံၢ်တၢ်ဘါန့ၣ်တအိၣ်အါအါဘၣ်. နတိၢ်န့ၢ်ယကလုၢ်ကထါဒီးနတသမၢဘၣ်ယမံၤဘၣ်. အဝဲအံၤန့ၣ်န့ၣ်မ့ၢ်ဝဲဒၣ် မ့ၢ်ဘၣ်တဲန့ၣ် ပှၤကညီဘျၢထံတၢ်အိၣ်ဖှိၣ်အါဖှိၣ်န့ၣ်န့ၣ် အိၣ်ဒၣ်ဒ်န့ၣ်လီၤ. အိၣ်ဒၣ်ဒ်န့ၣ်လီၤ. ယဲယတၢ်အိၣ်ဖှိၣ်န့ၣ်န့ၣ် ယတၢ်အိၣ်ဖှိၣ်န့ၣ်န့ၣ် မ့ၢ်ဘၣ်တဲန့ၣ်န့ၣ် ပတၢ်အိၣ်ဖှိၣ်ဖိန့ၣ်အိၣ် 143 ဂၤဒီး တၢ်အိၣ်ဖှိၣ်န့ၣ်အိၣ်တ့ၢ်လၢနံၣ်ယံာ်လါအါတီၢ်ပူၤန့ၣ်န့ၣ် နမ့ၢ်ဘၣ်ကွၢ်လၢတၢ်အိၣ်ဖှိၣ်အ structure တၢ်အိၣ်ဖှိၣ်အတၢ်အိၣ်အသးန့ၣ် တၢ်မနုၤမးတၢ်လၢတၢ်ပှဲၤတအိၣ်ဘၣ်နီၤ. တၢ်မနုၤမးတၢ်လၢတၢ်ပှဲၤတအိၣ်ဘၣ်. ဘၣ်ဆၣ်ဒီး တၢ်အိၣ်ဖှိၣ်မူတုၤမုၢ်မဆါတနံၤအံၤန့ၣ်န့ၣ် တၢ်န့ၣ်လီၤကမၢကမၣ်နီၤ. အဝဲန့ၣ်န့ၣ် အိၣ်ဒၣ်လၢတၢ်ဂံၢ်တၢ်ဘါဖိ 10 တက့ၢ်လီၤနီၤ. ဘၣ်ဆၣ်သနာ်က့န့ၣ်ဒီး တၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ် ပှၤအိၣ်ဒံးလၢအဆၢထၢၣ်လၢတၢ်အိၣ်ဖှိၣ်သ့ၣ်တဖၣ်အဃိဘၣ်နီၤ. မ့တမ့ၢ်ဧါန့ၣ် ကလဲၤညီဆူလဲၣ်နီၤ. တၢ်အိၣ်ဖှိၣ်ယဲဒၣ်ကလီၤမုၢ်လီၤဖှီၣ် ဒီးယထံၣ်လၢတၢ်အိၣ်ဖှိၣ်အါဖှိၣ်န့ၣ်မ့ၢ်ဒၣ်ဒ်န့ၣ်လီၤဘၣ်နီၤ. မ့ၢ်ဒၣ်လၢ တၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ် တၢ်အိၣ်ဖှိၣ်သရၣ်သ့ၣ်တဖၣ် အတၢ်စူၢ်တၢ်နာ် အတသမၢဘၣ် တၢ်အိၣ်ဖှိၣ်အတၢ်ဖံးတၢ်မၤဘၣ် တသမၢဘၣ်ခရံာ်ဘၣ်အဃိဒီး အဝဲသ့ၣ်တဖၣ်န့ၣ်န့ၣ် အိၣ်ဂၢၢ်ဆိးကျၢၤလၢတၢ်အိၣ်ဖှိၣ်သ့ၣ်တဖၣ်န့ၣ် အိၣ်ဒံးဘၣ်နီၤ. အဂ့ၢ်ဒ်အံၤ, နအိၣ်ဒီးနဂံၢ်နဘါ 10 တက့ၢ်, ဒီးနတိၢ်န့ၢ်ယကလုၢ်ကထါ ဒီးနတသမၢဘၣ်ယမံၤဘၣ်. ကွၢ်ကွၢ်ဒဲး ပှၤဘၣ်ဃးဒီးမုၣ်ကီၤလံၢ်အတၢ်အိၣ်ဖှိၣ်လၢအစံးလီၤအသးလၢပှၤယူဒၤဖိဒီးတမ့ၢ်ဘၣ်, မ့ၢ်ပှၤလၢအကတိၤကဘျံးကဘျၣ်တဖၣ်န့ၣ်ဒီး ယဟ့ၣ်လီၤအီၤလၢနစုပူၤ. ကွၢ်ကွၢ်, ယကဒုးဟဲအီၤဆူနအိၣ် ဒ်သိးအကဘါတၢ်လၢနခီၣ်ထံးဒီး ကသ့ၣ်ညါလၢယအဲၣ်နၤလီၤ. လံာ်စီဆှံတတီၤဝဲဒၣ်န့ၣ်န့ၣ် ပှၤဖးဒီး ပှၤလဲၤတိုက်ခိုက်အံၣ်စရ့လးဘၣ်နီၤ. ပှၤလဲၤတိုက်ခိုက်အံၣ်စရ့လး ပှၤတဲဒၣ်အံၣ်စရ့လးန့ၣ် တုၤခဲအံၤန့ၣ် တပီၢ်ယၢ်လီၤက့ၤအသးအဃိဒီး ဘၣ်ကွၢ်ဆၢၣ်မဲာ်ဒီးတၢ်ဒုးတၢ်ယၤထီဘိလီၤဘၣ်နီၤ. အဝဲန့ၣ်န့ၣ် ပှၤလဲၤတိုက်ခိုက်ဘၣ်. ဘၣ်ဆၣ်သနာ်က့န့ၣ်ဒီး တၢ်ဝဲအံၤန့ၣ်န့ၣ် မ့ၢ်ဒၣ်လၢပဂီၢ်လီၤဘၣ်နီၤ. ပဆၢတဲလၢအဝဲအံၣ်စရ့လးဂီၢ် အဝဲလၢမနုၤဂီၢ် မနုၤဂီၢ်တလိၤဘၣ်. လံာ်စီဆှံန့ၣ် ပဖးန့ၣ် ကဘၣ်မ့ၢ်ဒၣ်လၢပဂီၢ်လီၤဘၣ်. ကဘၣ်မ့ၢ်ဒၣ်လၢပဂီၢ်လီၤ. အဃိန့ၣ် ပကဘၣ်ကူၣ်သ့ထီၣ်လၢ ပသူၣ်ဂ့ၢ်သးကျိၤတကပၤဘၣ်နီၤ. ကွၢ်ကွၢ်, ပှၤဘၣ်ဃးဒီးမုၣ်ကီၤလံၢ်အတၢ်အိၣ်ဖှိၣ် တနံၤအံၤန့ၣ်န့ၣ် တၢ်သူၣ်ကမၣ်သီကမၣ်သ့ၣ်တဖၣ်အိၣ်အါမးလီၤ. စံးလီၤအသး, စံးလီၤအသးလၢယွၤအပှၤကညီ, စံးလီၤအသးလၢယွၤအပှၤကညီ အဝဲ တၢ်လၢအဟဲပၢၢ်ထီၣ်လၢအသးပူၤ, တၢ်လၢကစၢ်ယွၤကတိၤအီၤမးအမ့ၢ်အတီလီၤ. လံာ်စီဆှံဒၣ်လဲာ်တမ့ၢ်တၢ်မ့ၢ်တၢ်တီလၢၤဘၣ်. သရၣ်ဒ်သိးအံၤသ့ၣ်တဖၣ်အိးထီၣ်ဝဲဒၣ်, တဲဝဲဒၣ်ဒ်လဲၣ်, နတဲလံာ်စီဆှံအဂ့ၢ်န့ၣ် ဗဟုသုတန့ၢ်မးဧိၤ, ဘၣ်ဆၣ်သနာ်က့န့ၣ်န့ၣ် နမ့ၢ်ကတိၤတၢ်ဒီးကစၢ်ယွၤ, ကစၢ်ယွၤမ့ၢ်ကတိၤတၢ်ဒီးနၤညါန့ၣ် နကထုးထီၣ်တီထီၣ်လီၤ. အဝဲန့ၣ်နီၤ, စရီအဝဲရှဲဒၣ်န့ၣ် မ့ၢ်ဝဲဒၣ် တၢ်လၢပဘၣ်စိၤဆၢကတီၢ်ခံ ပဘၣ် reset တဂၤ, တၢ်လၢစိၤဆၢကတီၢ်ခံန့ၣ်န့ၣ် ပဘၣ်ဂုာ်ကျဲးစၢးတြီတဂၤ တၢ်သူၣ်ကမၣ်သီကမၣ်သ့ၣ်တဖၣ်. ဖဲန့ၣ်အဆၢကတီၢ်စ့ၢ်ကီးန့ၣ်န့ၣ် အဝဲသ့ၣ်န့ၣ်န့ၣ် ပှၤဘၣ်ဃးဒီးမုၣ်ကီၤလံၢ်ဒဲး, ပှၤဘၣ်ဃးဒီးမုၣ်ကီၤလံၢ်, ပှၤဘၣ်ဃးဒီးဟီၣ်ခိၣ်, ပှၤဘၣ်ဃးဒီး အဝဲန့ၣ်န့ၣ် တၢ်ကလုာ်ကလိသ့ၣ်တဖၣ်, ပှၤဘၣ်ဃးဒီး ဟီၣ်ခိၣ်တၢ်တစိၢ်တလီၢ်သ့ၣ်တဖၣ်ဝဲအံၤန့ၣ်န့ၣ် စံးလီၤအသးလၢအဝဲသ့ၣ်မ့ၢ်ဝဲဒၣ်ယွၤအတၢ်လီၤ. စံးဝဲဒၣ်ယွၤအဖိလီၤ. မ့ၢ်ပှၤလၢအကတိၤကဘျံးကဘျၣ်တၢ်လီၤ. တၢ်သ့ၣ်တဖၣ်ဝဲအံၤန့ၣ်န့ၣ် မ့ၢ်မုၢ်တနံၤညါအံၤန့ၣ် ပတၢ်အိၣ်ဖှိၣ်, ပတၢ်အိၣ်ဖှိၣ်သ့ၣ်တဖၣ်ဘၣ်ကွၢ်ဆၢၣ်မဲာ် ဘၣ်ဒံးဘၣ်ဒွါ ဒီး ပှၤဘၣ်ကွၢ်ဆၢၣ်မဲာ်အါန့ၣ်မတၤလဲၣ်ဆိုတော့ ပှၤဘၣ်ကွၢ်ဆၢၣ်မဲာ်အါန့ၣ်န့ၣ် တၢ်အိၣ်ဖှိၣ်လၢဝ့ၢ်ခိၣ်ပျီပူၤသ့ၣ်တဖၣ်လၢ သူၣ်စၢ်သးဘီၣ်သ့ၣ်တဖၣ်လၢမၤလူၤမၤဒိးဘၣ်တၢ်ဒီးအိၣ်ဒီးသးစၢၢ်ဆၢလၢကဒိၣ်ထီၣ်ထီထီၣ်သ့ၣ်တဖၣ်န့ၣ် ဘၣ်ကွၢ်ဆၢၣ်မဲာ်တၢ်သ့ၣ်တဖၣ်ပိာ်အါဘၣ်နီၤ. အဝဲပတၢ်အိၣ်ဖှိၣ်ဖိဆဲဒဲးန့ၣ် တမံၤမးကနၣ်တၢ်နီတမံၤန့ၣ် အသရၣ်တဲဒၣ်အီၤတကနၣ်, တၢ်သူၣ်ကမၣ်သီကမၣ်ဟဲအီၤတကနၣ်, ဘၣ်တကနၣ်တၢ်နီတမံၤန့ၣ်န့ၣ်, ဘၣ်တကနၣ်, ဒ်သိးယတၢ်အိၣ်ဖှိၣ်တဘျီန့ၣ်န့ၣ် အဝဲန့ၣ်န့ၣ် ဂၤကနၣ်တဖုဟဲ ဖဲန့ၣ်အခါဃီဒီး ယပၢ်သရၣ်ဒိၣ်ကၠီၣ်မၠၣ်အိၣ်မူဒံးဘၣ်နီၤ, ဂၤကနၣ်တဖုဟဲဒီး လဲၤနုာ်လီၤတၢ်သးခုကစီၣ်ဖဲတၢ်အလိၤန့ၣ် အိၣ်ဒၣ်အမျိုးတည်းလီၤ, အိၣ်ဒၣ်အမျိုးတည်းလီၤ အဝဲတဲဒၣ် ကမၤမစၢ်ပှၤတဂီၤန့ၣ်န့ၣ်, တၢ်န့ၣ်န့ၣ် နတဲမးတကနၣ်စၢ်န့ၣ်န့ၣ်, မ့ၢ်ကနၣ်ပှၤဒီးကကနၣ်မစၢ်, ဘၣ်ဆၣ်န့ၣ် ယဆိကမိၣ်ပှၤန့ၣ်တကနၣ်ဘၣ်န့ၣ်, မ့ၢ်လၢမ့ၢ်အီၤလီၤ. နကဒဲဘၣ်တကနၣ်တၢ်အိၣ်ဖှိၣ်န့ၣ် ဂၤကနၣ်ဟဲနုာ်လၢ တမ့ၢ်ကနၣ်တၢ်အိၣ်ဖှိၣ် ဂၤကနၣ်အီၤ, ဖဲဂၤကနၣ်ဟဲဒုးအီၤမနုၤမတၤန့ၣ်န့ၣ် မုၢ်လၢ်သးခုပျီၣ်ကဒံပျီၣ်ကဒါဝံၤဒီး ပှၤမၢအီၤလၢအဝဲသ့ၣ်ကဘၣ်မၤမနုၤမနုၤအီၤန့ၣ် တကနၣ်တၢ်နီတမံၤဘၣ်နီၤ. ပတၢ်အိၣ်ဖှိၣ်ဝံၤတမျိုးဘၣ်နီၤ. ဘၣ်နာ်က့န့ၣ် ဝ့ၢ်ခိၣ်ပှၤသးစၢ်သ့ၣ်တဖၣ် ဝ့ၢ်ခိၣ်ဟံၣ်ဒူၣ်ဃီထၢသ့ၣ်တဖၣ် လၢအဝဲသ့ၣ်မၤလိမၤဒိးဘၣ်တၢ်, ဒီးအဝဲသ့ၣ်အိၣ်ဒီးတၢ်ကူၣ်ဘၣ်ကူၣ်သ့တဆံးတက့ၢ်, ဒီးအဝဲအံၤန့ၣ်န့ၣ် ဆၢလၢတၢ်အိၣ်မူန့ၣ် ကဒိၣ်ထီၣ်ထီထီၣ်ဂုၤထီၣ်ပသီထီၣ်သ့ၣ်တဖၣ်န့ၣ်န့ၣ် တၢ်လ့ပစီအိၣ်အါမးနီၤ, တၢ်လ့ပစီအိၣ်အါမး. အဝဲအံၤဒုန့ၣ် မ့ၢ်တၢ်လၢပဘၣ်ပာ်သူၣ်ပာ်သးအံၤဒီး ပတၢ်အိၣ်ဖှိၣ်ဆၢန့ၣ် ဘၣ်ဂုာ်ကျဲးစၢးဆၢထၢၣ်ဘၣ်နီၤ. အဃိဒီး ပကဝံရှဲၣ်အီၤန့ၣ်န့ၣ် ပာ်လီၤက့ၤန့ၣ်နီၤ, ဟံးဃာ်ဂၢၢ်ကျၢၤက့ၤ ဘျၢထံခရံာ်ဖိတၢ်စူၢ်တၢ်နာ်စ့ၢ် အဝဲအံၤန့ၣ်န့ၣ်မ့ၢ်ဝဲဒၣ် ပဂံၢ်ပဘါအိၣ်တဆံးတစှၤဘၣ်ဆၣ်သနာ်က့န့ၣ်ဒီး ပဘၣ်ဆၢထၢၣ်သကိးနီၤ, ပဘၣ်ဆၢထၢၣ်သကိး. ဒီးဖဲအံၤန့ၣ်န့ၣ် တဆံးန့ၣ်ဒီး အဂ့ၢ်ဒ်အံၤဒီး နဟံးဃာ်ယတၢ်ဝံသးစူၤအကလုၢ်ကထါဒီး ယကဟံးဃာ်နၤလၢတၢ်လ့ပစီအနၣ်ရံၣ်လၢအကဟဲတ့ၢ်ဝဲ, ဒီးလ့ပစီပှၤအိၣ်သကိးစးဒၣ်လၢ sorry, အဂ့ၢ်ဒ်အံၤ နဟံးဃာ်ယတၢ်ဝံသးစူၤဘၣ်နီၤ. ဖဲအံၤန့ၣ်န့ၣ် တၢ်အိၣ်ဖှိၣ်န့ၣ် ဘၣ်တၢ်ပာ်ပနီၣ်အီၤနီၤ, ဘၣ်တၢ်ပာ်ပနီၣ်အီၤလၢအဟံးဃာ်ဝဲဒၣ်တၢ်ဝံသးစူၤဘၣ်နီၤ, တၢ်ဝံသးစူၤ, ဒီး မ့ၢ်လၢအဝဲဟံးဃာ်တၢ်ဝံသးစူၤဒီးကစၢ်အကလုၢ်ကထါအဃိဒီး ကဘၣ်တၢ်ဟံးဃာ်အီၤလၢတၢ်လ့ပစီအနၣ်ရံၣ်သ့ၣ်တဖၣ်. ဒီးဖဲအံၤန့ၣ် တၢ်လ့ပစီအနၣ်ရံၣ်ဝဲအံၤန့ၣ်န့ၣ် လံာ်စီဆှံအံၤန့ၣ်န့ၣ် လံာ်လီၣ်ဖျါအံၤန့ၣ် ဒ်သိးမ့ၢ်ပတဲန့ၣ် အဆၢဒိၣ် 3 ဝဲ အဝဲန့ၣ်အိၣ်ဝဲဒၣ်လၢတၢ်အိၣ်ဖှိၣ်အစိၤဒီး အဆၢဒိၣ် 4 အလီၢ်ခံအံၤန့ၣ်န့ၣ် ကမ့ၢ်ဝဲဒၣ်လၢ အဝဲန့ၣ်န့ၣ် မုၢ်နံၤလၢခံကတၢၢ်အဃိဒီး တၢ်ဝဲဒၣ်တၢ်လ့ပစီအနၣ်ရံၣ်ဝဲအံၤန့ၣ်န့ၣ် တမ့ၢ်ဝဲဒၣ်မုၢ်နံၤခံကတၢၢ်တၢ်လ့ပစီအနၣ်ရံၣ်ဘၣ်. မ့ၢ်ဝဲဒၣ်မုၢ်မဆါတနံၤတၢ်လ့ပစီအိၣ်ဝဲဒၣ်အကလုာ်ကလုာ်အမျိုးမျိုးဘၣ်နီၤ. ပှၤလၢအဟံးဃာ် ကစၢ်ယွၤလၢတၢ်ဝံသးစူၤ, ပှၤလၢအဟံးဃာ်ယ့ၣ်ၡူးခရံာ်လၢတၢ်ဝံသးစူၤသ့ၣ်တဖၣ်န့ၣ်န့ၣ် ကဘၣ်တၢ်ဟံးန့ၢ်ဃာ်အီၤဒီး အဝဲသ့ၣ်တဖၣ် ဘၣ်ဃးဒီးအသူၣ်ဂ့ၢ်သးကျိၤန့ၣ်န့ၣ် ကဘၣ်တၢ်ဟံးဃာ်အီၤ, ဒီးလၢဒ်သိးတၢ်လ့ပစီကူစဒါလၢဟီၣ်ခိၣ်သူတဘၣ်အီၤတဂ့ၤအဂီၢ် ဖဲအံၤန့ၣ်န့ၣ် ကစၢ်ယွၤကဒီတဒၢအဝဲသ့ၣ်လီၤ. ကစၢ်ယ့ၣ်ၡူးခရံာ်ကဒီတဒၢအဝဲသ့ၣ်လီၤန့ၣ် အဝဲန့ၣ်န့ၣ်မ့ၢ်ဝဲဒၣ် တၢ်အၢၣ်လီၤအီလီၤ, မ့ၢ်ဝဲဒၣ်တၢ်အၢၣ်လီၤအီလီၤ ဒီးတၢ်ပာ်ပနီၣ်စ့ၢ်ကီးဘၣ်နီၤ. ဒီးပမ့ၢ်ကွၢ်က့ၤလၢ အဆၢဖိ 11, 12 အံၤတဲဒၣ် ယဟဲချ့ချ့လီၤ. ဒ်သိးပှၤသုတဟံးန့ၢ်ခိၣ်သလုးတဂ့ၤဒီး ဟံးဃာ်တၢ်အိၣ်ဒီးနၤတက့ၢ်. အဝဲအံၤန့ၣ်န့ၣ် ဘၣ်ဃးဒီးဟံးဃာ်တၢ်အိၣ်ဒီးနၤန့ၣ်တက့ၢ်န့ၣ် လံာ်လီၣ်ဖျါန့ၣ်န့ၣ် တဲဝဲဒၣ်တၢ်အိၣ်ဖှိၣ်အကျါန့ၣ်န့ၣ် ပမ့ၢ်ကွၢ်လၢ တၢ်အိၣ်ဖှိၣ်လၢစမူရနါအတၢ်အိၣ်ဖှိၣ်အပူၤန့ၣ်န့ၣ် အဝဲတဲဝဲဒၣ်လၢ အိၣ်နဲဆိနဲလၢနကလုၢ်တီသုတက့ၢ်န့ၣ် ဒီးယကဟ့ၣ်နၤလၢတၢ်မူအခိၣ်သလုးလီၤ. ဘၣ်ဃးဒီးတၢ်မူအခိၣ်သလုးန့ၣ် အဝဲတဲဝဲဒၣ်လၢ အိၣ်နဲဆိတဲလၢနကလုၢ်တီ ဒီးဒ်န့ၣ်အသိးန့ၣ်န့ၣ် ပမ့ၢ်ကွၢ်လၢ သုးတံရါတၢ်အိၣ်ဖှိၣ်အပူၤန့ၣ် အဆၢဖိ 26 န့ၣ် အဆၢဖိ 25 န့ၣ် ဘၣ်ဆၣ်ဒီးတၢ်လၢသုန့ၢ်ဘၣ်န့ၣ် ဟံးဃာ်တုၤယဟဲတက့ၢ်. တၢ်လၢသုန့ၢ်ဘၣ်န့ၣ် ဟံးဃာ်တုၤယဟဲတက့ၢ်. အဃိဒီးအဝဲအံၤန့ၣ်န့ၣ် အဝဲတဲဝဲဒၣ် ဟံးဃာ်တၢ်အိၣ်ဒီးနၤန့ၣ်န့ၣ် လီၤဂာ်လီၤအသးဒီး စမူရါတၢ်အိၣ်ဖှိၣ်ဒီး လီၤဂာ်လီၤအသးစ့ၢ်ကီးဒီးသုးတံရါတၢ်အိၣ်ဖှိၣ် လၢကဟံးဃာ်တၢ်အိၣ်ဒီးဘၣ်နီၤ. ဖဲအံၤန့ၣ်န့ၣ်အီၤန့ၣ်န့ၣ် ယဟဲချ့ချ့ဒီး ဒ်သိးပှၤသုတဟံးန့ၢ်နခိၣ်သလုးတဂ့ၤဒီး ဟံးဃာ်တၢ်အိၣ်ဒီးနၤတက့ၢ်န့ၣ် မ့ၢ်ကဲန့ၣ်အဝဲဟံးဃာ်တၢ်မနုၤလဲၣ်. အဝဲအိၣ်ဒီးတၢ်ဝံသးစူၤ, အဝဲဟံးဃာ် မ့ၢ်ကဲလၢအဖီခိၣ်တဘီန့ၣ်န့ၣ် အဝဲန့ၣ်န့ၣ် အဂ့ၢ်ဒ်အံၤ, နဟံးဃာ်တၢ်ဝံသးစူၤအကလုၢ်ကထါဘၣ်နီၤ. တၢ်ဝံသးစူၤအကလုၢ်ကထါလၢ Philadelphia အတၢ်အိၣ်ဖှိၣ်ဟံးဃာ်အဝဲအံၤန့ၣ်န့ၣ် ဟံးဃာ်တၢ်အိၣ်ဒီးနၤတက့ၢ်ဘၣ်နီၤ. ဒီးဒ်သိးပှၤသုတဟံးန့ၢ်နခိၣ်သလုးတဂ့ၤ, အဝဲမ့ၢ်ဟံးဃာ်တၢ်နာ်အကလုၢ်ကထါန့ၣ် အခိၣ်သလုးဝဲန့ၣ်ကအိၣ်ဂၢၢ်ဆိးကျၢၤ. အဝဲမ့ၢ်ညိကွံာ်တၢ်နာ်အကလုၢ်ကထါန့ၣ်န့ၣ် အခိၣ်သလုးဝဲန့ၣ်န့ၣ် ကဘၣ်တၢ်ဟံးကွံာ်ဘၣ်နီၤ. ဘၣ်ဆၣ်ဒီးဖဲအံၤန့ၣ်န့ၣ် ပှၤလၢအကဟံးထီၣ်ကွံာ်ပခိၣ်သလုးန့ၣ်န့ၣ် ပှၤဟံးထီၣ်ကွံာ်ခိၣ်သလုးလၢပအိၣ်ကသ့မတၤလဲၣ်. ပစံးတၢ်ကလိၤ ပဝဲသ့ၣ်တဖၣ် ပမ့ၢ်တဟံးဃာ်လၢတၢ်နာ်အတၢ်စံးပာ်ဒုန့ၣ်န့ၣ် ပှၤလၢအဟံးက့ၤပခိၣ်သလုးသ့မ့ၢ်ကမ့ၢ်ဝဲဒၣ် ပခိၣ်သးဘိကစၢ်ယ့ၣ်ၡူးခရံာ်န့ၣ်, မ့မ့ၢ်မုၣ်ကီၤလံၢ်အီၤန့ၣ်န့ၣ် ကမၤဟးဂီၤပခိၣ်သလုးဘၣ်. ခိၣ်သလုးဝဲန့ၣ်န့ၣ် အဝဲကၢၤဝဲတသ့ဘၣ်. ဒ်သိးပဝဲပဒီတံၤဒီသကိးဆဲန့ၣ် ပခိၣ်သလုး ဆိုလို့ရှိရင်တော့ ယခိၣ်သလုးမ့ၢ်အိၣ် နမ့ၢ်ဃ့ယၤ ယကဟ့ၣ်နၤန့ၣ် ယဟ့ၣ်နၤန့ၣ် နကၢၤဘၣ်န့ၣ်, နကၢၤဘၣ်န့ၣ်. ဘၣ်ဆၣ်ဒီး ခိၣ်သလုးဒ်သိးအံၤတခါအီၤန့ၣ်န့ၣ် ပဟ့ၣ်လီၤပသးတသ့ဘၣ်. ပဟ့ၣ်လီၤပသးတသ့ဘၣ်, ပတၢ်အိၣ်ဒီးပနီၢ်ကစၢ်ဒၣ်ဝဲဒီး, ဒီးပှၤလၢအကမၤဟးဂီၤကွံာ်ပခိၣ်သလုးဒုန့ၣ်မ့ၢ်ဝဲဒၣ်မုၣ်ကီၤလံၢ်, မုၣ်ကီၤလံၢ်. ဒီးမ့တမ့ၢ်လၢပဟံးဃာ်တၢ်အိၣ်ဒီးပှၤလၢအမ့ၢ်ဝဲဒၣ်တၢ်နာ်အကလုၢ်ကထါဘၣ်ဒီး ပှၤလၢအဟံးထီၣ်ကွံာ်ပခိၣ်သလုးကသ့န့ၣ် ကမ့ၢ်ဒၣ်ထဲခိၣ်သးဘိကစၢ်ယ့ၣ်ၡူးခရံာ်လီၤ. ဒီးဖဲန့ၣ်တၢ်အၢၣ်လီၤအီလီၤန့ၣ် ပှၤလၢအမၤနၢၤတၢ်န့ၣ် ယကမၤအီၤလၢဟံၣ်ထူၣ်လၢယကစၢ်အဟံၣ်ပူၤ, ယကမၤအီၤလၢဟံၣ်ထူၣ်လၢယကစၢ်အဟံၣ်ပူၤ ဆိုတော့ ဖဲန့ၣ်န့ၣ် ဟံၣ်အီၤန့ၣ်န့ၣ် မ့ၢ်ဝဲဒၣ်ကစၢ်ယွၤ, ဟံၣ်အီၤန့ၣ်မ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်န့ၣ်, ဟံၣ်န့ၣ်မ့ၢ်ဝဲဒၣ်ကစၢ်ယွၤ, ဟံၣ်န့ၣ်ကစၢ်ယ့ၣ်ၡူးခရံာ်ဒီး ပဝဲပှၤလၢအမၤနၢၤတၢ်သ့ၣ်တဖၣ်အီၤန့ၣ်န့ၣ် လၢတၢ်သူၣ်ထီၣ်ဝဲန့ၣ်အပူၤန့ၣ်န့ၣ် ပကပာ်ဖှိၣ်ပာ်ဒ်အမ့ၢ်ဝဲဒၣ်ဟံၣ်ထူၣ်သ့ၣ်တဖၣ်အသိး, ဟံၣ်ထူၣ်သ့ၣ်တဖၣ်, ခီပညီန့ၣ်န့ၣ် ပကအိၣ်ပကဆိးဘၣ်လၢ ကစၢ်ယ့ၣ်ၡူးခရံာ်ဒီးကစၢ်ယွၤဒ်သိးသိး, ဒ်သိးသိး, ဒီးဒ်ဟံၣ်တဖျၢၣ်န့ၣ်န့ၣ် ဘၣ်တၢ်သူၣ်အီၤလၢ သ့ၣ်အါဘိ, သ့ၣ်အါကျိာ်အသိးန့ၣ်န့ၣ် ပဝဲသ့ၣ်တဖၣ်စ့ၢ်ကီး ပကမ့ၢ်သ့ၣ်တကျိာ်လၢဟံၣ်ဝဲန့ၣ်အပူၤ, ပကမ့ၢ်သ့ၣ်တကျိာ်သ့ၣ်တထူၣ်လၢဟံၣ်ဝဲန့ၣ်အပူၤ. အဃိဒီးအဝဲတဲဝဲဒၣ် ပှၤလၢအမၤနၢၤတၢ်န့ၣ် ယကမၤအီၤလၢဟံၣ်ထူၣ် လၢယကစၢ်အတၢ်လုၢ်ဟံၣ်ပူၤ ဒီးတဟးထီၣ်ဘၣ်ဆူခိဘၣ်, ဒီးယကကွဲးယကစၢ်အမံၤ, ဖဲအံၤန့ၣ်န့ၣ် လၢဟံၣ်ထူၣ် လၢပမ့ၢ်ဝဲဒၣ် သ့ၣ်အကျိာ်ဖိသ့ၣ်တဖၣ် လၢဘၣ်တၢ်ဘှီထီၣ်အီၤလၢ ယွၤအဟံၣ်ပူၤဝဲန့ၣ်န့ၣ် လၢပလိၤန့ၣ် ပကဘၣ်တၢ်ကွဲးစ့ၢ်ကီးကစၢ်အမံၤ, ဒီးယကစၢ်အဝ့ၢ်ယရူၤၡလ့ၣ်အသီလၢအဟဲလၢမူခိၣ်လၢယကစၢ်အအိၣ်အမံၤ, ဒီးမံၤအသီဒၣ်ယဲလၢအလိၤလီၤ. ဆိုတော့ ခီပညီန့ၣ်န့ၣ် ဟံၣ်တဖျၢၣ်ဝဲန့ၣ်န့ၣ် ကမ့ၢ်ဝဲဒၣ်ဟံၣ်လၢအိၣ်ဝဲဒၣ်လီၤထူလီၤယိာ်, ကမ့ၢ်ဝဲဒၣ်ဟံၣ်တဖျၢၣ်လၢဘၣ်တၢ်သူၣ်ထီၣ်အီၤလၢယရူၤၡလ့ၣ်အသီ, ဒီးအဝဲအံၤန့ၣ်န့ၣ် ဖဲဟံၣ်ဝဲန့ၣ်အပူၤန့ၣ် ပဝဲသ့ၣ်တဖၣ် ဒ်ဟံၣ်ထူၣ်တထူၣ်အသိး ဒ်သ့ၣ်တကျိာ်အသိးန့ၣ်န့ၣ် ပကအိၣ်ဘၣ်လၢဟံၣ်ဝဲန့ၣ်အပူၤဒီး ပကမ့ၢ်တၢ်တမံၤဃီဒီးကစၢ်ယွၤ, ပကမ့ၢ်တၢ်တမံၤဃီဒီးကစၢ်ယ့ၣ်ၡူးခရံာ်. ခီဖျိမနုၤလဲၣ်, ခီဖျိပဟံးဃာ်တၢ်အိၣ်ဒီးပှၤ, ပဟံးဃာ်ပတၢ်နာ်, ပဟံးဃာ်ပတၢ်စူၢ်တၢ်နာ်, ပဟံးဃာ်တၢ်အိၣ်ဒီးပှၤ, အဝဲန့ၣ်မ့ၢ်တၢ်အကါဒိၣ်ဘၣ်နီၤ. ခီပညီန့ၣ်န့ၣ် လံာ်လီၣ်ဖျါအတၢ်ဟ့ၣ်ပလီၢ်န့ၣ် ပကဟံးဃာ်ပတၢ်စူၢ်တၢ်နာ်, ပကနာ်တၢ်တုၤတၢ်လၢတၢ်ပှဲၤတစုန့ၣ် အဝဲန့ၣ်န့ၣ်မ့ၢ်ဝဲဒၣ် တၢ်ဒုးသ့ၣ်နီၣ်ထီၣ်က့ၤ တဘျီဘၣ်တဘျီ တဘျီဘၣ်တဘျီလၢတၢ်အိၣ်ဖှိၣ်အတၢ်စံၣ်စိၤတဲစိၤပူၤဒီး အဝဲန့ၣ်န့ၣ်မ့ၢ်ဝဲဒၣ် တၢ်ကစီၣ်လၢအဟဲလၢကစၢ်ယ့ၣ်ၡူးခရံာ်ဘၣ်နီၤ. ဒီးဖဲအံၤန့ၣ်န့ၣ် ဖဲအဆၢဖိ 11 တုၤလၢ 13 ဒီး ယဟဲချ့ချ့ န့ၣ် ဒီးကွဲးန့ၢ် 14 န့ၣ် ဒီးကွဲးန့ၢ်တၢ်အိၣ်ဖှိၣ်လၢ တၢ်ဝဲန့ၣ်န့ၣ် 13 မ့မ့ၢ် အဖီလာ်န့ၣ် အိၣ်ဒီးယမံၤ သီဒၣ်ယဲနီၤ, ယဖးအိၣ်ဒံးလၢအဖီလာ်, ဒီးပှၤအိၣ်ဒီးအနၢ် မ်အနၢ်ဟူတၢ်လၢသးန့ၣ်စံးဘၣ်တၢ်အိၣ်ဖှိၣ်တဖၣ်တက့ၢ်ဘၣ်နီၤ. ဆိုတော့ ဖဲအံၤန့ၣ်န့ၣ် ကစၢ်ယ့ၣ်ၡူးခရံာ် ဒီးယကစၢ်အဝ့ၢ်လၢယရူၤၡလ့ၣ်အသီ လၢအဟဲလီၤလၢမူခိၣ်လၢယကစၢ်အအိၣ်အမံၤ, ဒီးယမံၤအသီဒၣ်ယဲလၢအလိၤန့ၣ်လီၤ. ပှၤအိၣ်ဒီးအနၢ် မ်အနၢ်ဟူတၢ်လၢသးန့ၣ်စံးဘၣ်တၢ်အိၣ်ဖှိၣ်တဖၣ်တက့ၢ်. ဆိုတော့ ဖဲအံၤန့ၣ်န့ၣ် တၢ်ကစီၣ်လၢ Philadelphia ဘၣ်နီၤ, တၢ်ကစီၣ်လၢ Philadelphia အဂီၢ်န့ၣ်န့ၣ် မ့ၢ် အဝဲအံၤန့ၣ်န့ၣ်မ့ၢ် ကစၢ်ယ့ၣ်ၡူးခရံာ်လၢအိၣ်ဒီးနီၣ်ဝံာ်ခံ လၢအဝဲအိးထီၣ်တၢ်သ့ ကးတံာ်တၢ်သ့တဂၤအံၤန့ၣ်န့ၣ် အဝဲအိးထီၣ်ဃာ်တြဲၤတဘ့ၣ် လၢ Philadelphia တၢ်အိၣ်ဖှိၣ်အမဲာ်ညါ, ဒီးတြဲၤဝဲအံၤန့ၣ်န့ၣ် အိၣ်စ့ၢ်ကီးလၢပဝဲနၤယၤသ့ၣ်တဖၣ်အဂီၢ်, ဒီးပကဘၣ်ပာ်သူၣ်ပာ်သးဘၣ်ဃးဒီးမုၣ်ကီၤလံၢ်အတၢ်အိၣ်ဖှိၣ်လၢအစံးလီၤအသးဒီးယူဒၤဒီးတမ့ၢ်နီၤ, မုၣ်ကီၤလံၢ်အတၢ်အိၣ်ဖှိၣ်နီၤ, ပဘၣ်ပာ်သူၣ်ပာ်သးတနံၤညါန့ၣ် မုၣ်ကီၤလံၢ်အတၢ်အိၣ်ဖှိၣ်သ့ၣ်တဖၣ်အိၣ်ထီၣ်ဝဲဒၣ်အါမး, ဒီးဒ်န့ၣ်အသိးဒီး ပကဘၣ်ဟံးဃာ်ကစၢ်ယွၤအကလုၢ်ကထါ, ပကဘၣ်ဟံးဃာ်တၢ်ဝံသးစူၤအကလုၢ်ကထါအဂီၢ်န့ၣ် တၢ်စံးဘၣ်ပှၤ ဒီးဖဲအံၤန့ၣ်န့ၣ် အဝဲတဲဝဲဒၣ် အဝဲပကဘၣ်ဟံးန့ၢ်ဃာ်ပခိၣ်သလုး ဟံးဃာ်တၢ်အိၣ်ဒီးပှၤတက့ၢ်. ခိၣ်သလုးလၢပဒိးန့ၢ်ဘၣ်ဝဲန့ၣ်န့ၣ် ပကဘၣ်ဟံးဃာ်စ့ၢ်ကီးန့ၣ်လီၤ. ဒီးတၢ်အိၣ်ဖှိၣ်လၢခံတဖုအံၤန့ၣ်န့ၣ် အဝဲန့ၣ်န့ၣ်မ့ၢ်ဝဲဒၣ် လီၤဒံကံဘၣ်နီၤ. လီၤဒံကံတၢ်အိၣ်ဖှိၣ်ဒုန့ၣ်န့ၣ် ပမၤလိဒီး ပဖံးကစၢ်ခီကစၢ်န့ၣ်န့ၣ် ပဘၣ်စံးသံကွၢ်လီၤအသး, ဝဲစ့ၢ်ကီးပကဲလီၤဒ်သိးလီၤကံဒံလံဧါ, လီၤဒံကံလံဧါ. အဝဲန့ၣ်န့ၣ် What? What? Stella, what about this? Put where? ဖိခွါ, နအီၣ်ပဒၢးဖဲန့ၣ်. ဒီးဖဲန့ၣ်န့ၣ် 3 တုၤလၢ 14 အဆၢဒိၣ် 3 အဆၢဖိ 14 အံၤတဲဒၣ် ဒီးကွဲးန့ၢ်တၢ်အိၣ်ဖှိၣ်လၢ လီၤဒံကံအကလုာ်ဘၣ်နီၤ, လၢအၤမ့ၣ်, အၤမ့ၣ်ဒုန့ၣ်န့ၣ် လၢထီၣ်ပှဲၤထီၣ်လၢပှၤလၢအမၤလၢထီၣ်ပှဲၤထီၣ်သးသ့တဂၤဘၣ်နီၤ, ပှၤအုၣ်အသးလၢအကလုာ်တီအတီအလိၤ, တၢ်အခီၣ်ထံးလၢယွၤတ့လီၤတၢ်တဂၤန့ၣ် စံးတၢ်ဒ်အံၤဘၣ်နီၤ, ဒ်အဝဲအံၤစ့ၢ်ကီးန့ၣ် ပတဲဒၣ်မ့ၢ်ဒၣ်ကစၢ်ယ့ၣ်ၡူးခရံာ်လီၤဘၣ်နီၤ, ပှၤလၢအမ့ၢ်ဝဲဒၣ် တၢ်အၤမ့ၣ်, အၤမ့ၣ်ဝဲန့ၣ်မ့ၢ်ဒၣ်ယ့ၣ်ၡူးခရံာ်လီၤဘၣ်နီၤ, ပှၤအုၣ်အသးလၢအကလုာ်တီစ့ၢ်ကီးမ့ၢ်ဒၣ်ယ့ၣ်ၡူးခရံာ်လီၤ, တၢ်အခီၣ်ထံးလၢယွၤတ့လီၤတၢ်တဂၤ တၢ်အခီၣ်ထံးလၢယွၤတ့လီၤတၢ်တဂၤ အဝဲစ့ၢ်ကီးန့ၣ်မ့ၢ်ဒၣ်ယ့ၣ်ၡူးခရံာ်လီၤဘၣ်နီၤ, အဝဲဒ်န့ၣ်န့ၣ် ဒ်ပတဲဒ်အသိး တၢ်အိၣ်ဖှိၣ်တၢ်ကစီၣ်ဝဲန့ၣ်န့ၣ်မ့ၢ်ဒၣ်ဆူ မ့ၢ်ဒၣ်ကစၢ်ယ့ၣ်ၡူးခရံာ်အတၢ်ကစီၣ် ဆူအတဲဘၣ်ဝဲဒၣ်ဆူတၢ်အိၣ်ဖှိၣ်လီၤဘၣ်နီၤ. ဒီးဖဲအံၤန့ၣ်န့ၣ် ယသ့ၣ်ညါနတၢ်ဖံးတၢ်မၤလၢ ခူၣ်အီၤတခူၣ်ကိၢ်အီၤတကိၢ်ဒီး တၢ်လၢတၢ်ခူၣ်တၢ်ကိၢ်တခါအံၤန့ၣ်န့ၣ် အတၢ်မ့ၢ်တၢ်တီန့ၣ်န့ၣ် အိၣ်ဝဲဒၣ် ဘၣ်တၢ်ပာ်ဖျါအတၢ်မ့ၢ်တၢ်တီအိၣ်ဝဲဒၣ်ခံခါဘၣ်နီၤ. တၢတခါအံၤန့ၣ်န့ၣ် မ့ၢ်တၢ်မနုၤလဲၣ်န့ၣ်န့ၣ် တၢ်လၢပှၤကညီတဂၤန့ၣ် ဖဲတၢ်ခူၣ်ဆၢကတီၢ်န့ၣ် အဲၣ်ဒိးအိၣ်ဝဲဒၣ်တၢ်ကူၣ်ကူၣ်သီသီအပူၤ, တၢ်ခူၣ်ဆၢကတီၢ်န့ၣ် အဲၣ်ဒိးအိၣ်ဝဲဒၣ်တၢ်ကူၣ်ကူၣ်သီသီအပူၤ, မ့မ့ၢ်တၢ်ကိၢ်ဆၢကတီၢ်န့ၣ် အဲၣ်ဒိးအိၣ်ဝဲဒၣ်တၢ်အခူၣ်ဘၣ်နီၤ. တၢ်မ့ၢ်ကိၢ်န့ၣ် ပအဲၣ်ဒိးအိၣ်တၢ်အခူၣ်, တၢ်မ့ၢ်ခူၣ်န့ၣ် ပအဲၣ်ဒိးအိၣ်တၢ်အကိၢ်ဘၣ်နီၤ. ဒီးဖဲန့ၣ် ဖဲတၢ်ခူၣ်ဆၢကတီၢ်န့ၣ် အဲၣ်ဒိးအိၣ်တၢ်အကိၢ်န့ၣ်န့ၣ် တၢ်အကိၢ်တအိၣ်ဘၣ်ဒီးအိၣ်ဒၣ်တၢ်လၢာ်လၢာ်ဖိန့ၣ် နသးတမံဘၣ်, နသးတမံဘၣ်. တၢ်ခူၣ်တအိၣ်ဘၣ်လီၤန့ၣ် အဲၣ်ဒိးအိၣ်တၢ်ကူၣ်သီကူၣ်သီဖိန့ၣ် တကူၣ်သီအိၣ်အလၢာ်လၢာ်ဖိစီ နသးတမံဘၣ်. ဒ်န့ၣ်အသိး တၢ်ခူၣ် တၢ်ကိၢ်, တၢ်ကိၢ်လီၤန့ၣ် အဲၣ်ဒိးအိၣ်တၢ်အခူၣ်, နအဲၣ်ဒိးတၢ်ကိၢ်ဝဲသီ နအဲၣ်ဒိးနသးသူတၢ်အခူၣ်ဖိတခါလီၤ. ဘၣ်လၢဂ့ၤန့ၣ် နလဲၤအိၣ်လီၤတၢ်တဂၤအိၣ်အလၢာ်လၢာ်ဖိလီၤဆိဒီး အဝဲအံၤန့ၣ်န့ၣ် တၢ်ခူၣ်ဆၢကတီၢ်စ့ၢ်ကီးန့ၣ် တၢ်အလၢာ်ဝဲန့ၣ် တဘၣ်လီၢ်ဘၣ်စးဘၣ်နီၤ. ဒီးခံခါတခါဒ်န့ၣ် သူၣ်ဂ့ၤသးကျိၤအတၢ်လၢာ်ဘၣ်နီၤ. သူၣ်ဂ့ၤသးကျိၤန့ၣ်အိၣ်ဒၣ်လၢာ်လၢာ်ဖိလီၤ. သူၣ်ဂ့ၤသးကျိၤန့ၣ်န့ၣ် သးစီဆှံအမ့ၣ်အူတအိၣ်ဘၣ်နီၤ. အဝဲန့ၣ်အဲၣ်ဒိးတဲတၢ်ဝဲန့ၣ်နီၤ. အိၣ်ဒၣ်လၢာ်လၢာ်ဖိလီၤ. ဒီးအဝဲပာ်ဖျါထီၣ်ဝဲဒၣ်န့ၣ်န့ၣ် လီၤပျံၤစ့ၢ်ကီးဘၣ်နီၤ. နခူၣ်မ့ၢ်ဂ့ၤ နကိၢ်မ့ၢ်ဂ့ၤ သးအိၣ်လၢနကမ့ၢ်တၢ်တမံၤမံၤလီၤ. မၤသးဒ်န့ၣ်ဒီး နတခူၣ်ဘၣ် နတကိၢ်ဘၣ်ဒီး မ့ၢ်နလၢဒီး ယကဘှီထီၣ်ကွံာ်နၤလၢယကိာ်ပူၤလီၤ. အဝဲအံၤဒ်န့ၣ်န့ၣ် မ့ၢ်တၢ်ဟ့ၣ်ပလီၢ်ဖးဒိၣ်န့ၣ် ဘၣ်တဘျီခီ ပဘၣ်ယဆိကမိၣ်သး မ့ၢ်အီၤ ပဝဲအီၤ ပခူၣ်ဧါ ပကိၢ်ဧါ. ကဲ ပမ့ၢ်တခူၣ်ဒီး ပကိၢ်အီၤ ပကိၢ်စဒီဧါ. ပအိၣ်ဒီးသူၣ်ဂ့ၤသးကျိၤ ဝိညာဉ်မီးဧါ က့ဝဲတဲနီၤ, ဝိညာဉ်မီး လောင်မြိုက်သောမီး သူၣ်ဂ့ၤသးကျိၤအတၢ်သူၣ်ဆူၣ်သးဂဲၤ သူၣ်ဂ့ၤသးကျိၤ အတၢ်ဟူးတၢ်ဂဲၤတဘီန့ၣ်န့ၣ် ပသးဆူၣ် ပကပိာ်ထီၣ်ဖးထီၣ်ဒ်န့ၣ် စးမ့ၢ်အီၤအိၣ်ဧါ. မၤသးဒ်သိးပတၢ်တအိၣ်ဘၣ်ပှၤ မ့ၢ်ပအိၣ်ခဲလၢာ်လၢာ်ဧါ. ပမ့ၢ်အိၣ်ဘၣ်လၢာ်လၢာ်ဖိန့ၣ် ကစၢ်ယွၤကဘှီထီၣ်ပှၤ. အဝဲအံၤန့ၣ်န့ၣ် မ့ၢ်တၢ်လၢ အတၢ်ပှၤလၢမုၢ်မဆါတနံၤပတၢ်အိၣ်ဖှိၣ်သ့ၣ်တဖၣ်ဘၣ်နီၤ. ဒီးအဝဲတဲဝဲလၢအမဲာ်ညါတခါန့ၣ်န့ၣ် မ့ၢ်နစံးလီၤနသးလၢယမ့ၢ်ပှၤအထူးအတီၤဒီး ယစုလီၢ်ယီၢ်ခီၣ်ခိၣ်အါထီၣ်လံဒီး ယကန့ၢ်ဘၣ်ဒ်တၢ်တမံၤမံၤအလီၢ်တအိၣ်ဘၣ်ဘၣ်နီၤ. တၢ်လၢ အဝဲအံၤန့ၣ်န့ၣ် လီၤဒံကံအတၢ်အိၣ်ဖှိၣ်ဘၣ်နီၤ. အဝဲန့ၣ်ပတဲ လီၤဒံကံအတၢ်အိၣ်ဖှိၣ် အဝဲသ့ၣ်အိၣ်သးအလီၢ်န့ၣ်န့ၣ် တကဲ စီးပွားရေးအချက်အချာ ဆိုတော့ တၢ်အိၣ်မူန့ၣ်န့ၣ် ကဲဒိၣ်ထူးတီၤလၢဟီၣ်ခိၣ်တကပၤကွၢ်. တၢ်အိၣ်မူန့ၣ်န့ၣ် ကဲဒိၣ်ထူးတီၤလၢဟီၣ်ခိၣ်တကပၤဒီး သူၣ်ဂ့ၤသးကျိၤတကပၤဒ်န့ၣ်န့ၣ် ဖှီၣ်ဝဲယာ်ဝဲဘၣ်နီၤ. အဃိဒီးနစံးလၢနသး ယမ့ၢ်ပှၤအထူးအတီၤဒီး ယစုလီၢ်ခီၣ်ခိၣ်အါထီၣ်လံ, ဒီးယကန့ၢ်ဘၣ်ဒ်တၢ်တမံၤမံၤအလီၢ်တအိၣ်ဘၣ်, ဒီးနတသ့ၣ်ညါဘၣ်လၢ နဘၣ်တၢ်နးတၢ်ဖှီၣ်ဒီး တၢ်သးကညီၤနၤအလီၢ်အိၣ်, ဒီးနဘၣ်တၢ်ဖှီၣ်တၢ်ယာ်ဒီးနမဲာ်ဘျီၣ်ဒီးနအိၣ်ဘ့ၣ်ဆ့သတးဒီးတဲ့ ခီပညီန့ၣ် အဝဲအံၤန့ၣ်န့ၣ် ဆိကမိၣ်လီၤအသးလၢအထူးအတီၤဒီး နေစရာအလီၢ်ဒီးတအိၣ်လၢအအိၣ်, တၢ်မၤပြဿနာတအိၣ်ဘၣ်, အဝဲတလိၣ်ဘၣ်တၢ်နီတမံၤလၢၤဘၣ်. ဘၣ်ဆၣ်သနာ်က့န့ၣ် နီၢ်နီၢ်တခီန့ၣ် အဝဲန့ၣ်န့ၣ်မ့ၢ်ပှၤတဂၤလၢ ဘၣ်ဖှီၣ်ဘၣ်နး, လီၤသးကညီၤ, လီၤသးကညီၤ, ဘၣ်ဖှီၣ်ဘၣ်ယာ်, အမဲာ်ဘျီၣ်, သူၣ်ဂ့ၤသးကျိၤအမဲာ်ဘျီၣ်, သူၣ်ဂ့ၤသးကျိၤအမဲာ်ဘျီၣ်, ဒီးအိၣ်ဘ့ၣ်ဆ့, တကူတသိးယ့ၣ်ၡူးခရံာ်ဘၣ်, အိၣ်ဘ့ၣ်ဆ့ဒီး သူၣ်ဂ့ၤသးကျိၤအမဲာ်ဘျီၣ်ဒီးတကူတသိးယ့ၣ်ၡူးခရံာ်ဘၣ်. အဃိဒီးအဝဲအံၤန့ၣ်န့ၣ် ပထံၣ်ဘၣ်စ့ၢ်ကီးလၢပတၢ်အိၣ်ဖှိၣ်အပူၤန့ၣ် ပှၤအိၣ်အါဒံအါဂၤစ့ၢ်ဒီး မ့ၢ်စ့ၢ်ကီးဝဲအီၤန့ၣ်န့ၣ် ထဲအံၤန့ၣ် ပပာ်ထွဲလံဧါ, ပဘၣ်ဆိကမိၣ်လီၤက့ၤပသးမ့ၢ်နီၤ, ပဘၣ်ဆိကမိၣ်လီၤက့ၤပသးတဘျီဘၣ်တဘျီ, အဝဲန့ၣ်မ့ၢ်တၢ်အကါဒိၣ်, ဒီးတၢ်အနးတခါန့ၣ်န့ၣ် ယဒုးကူၣ်ဘၣ်, ယဒုးကူၣ်ဘၣ်သ့, ကူၣ်ဘၣ်ကူၣ်သ့နၤလၢနကပှ့ၤထူလၢ ဘၣ်ပှံာ်စီလၢမ့ၣ်အူလၢယၤ, ဒ်သိးနကထူးထီၣ်တီထီၣ်, ဒီးဒ်သိးနကကူတၢ်သိးတၢ်, ဒီးနတအိၣ်, ဒီးနအိၣ်ဘ့ၣ်ဆ့ တၢ်မဲာ်ဆှးတအိၣ်တဂ့ၤလီၤ. ခီပညီန့ၣ်န့ၣ် အဝဲအံၤန့ၣ်န့ၣ် ကပှ့ၤတၢ် ကဂုာ်ဟံးန့ၢ်တၢ်လၢအအိၣ်လၢယ့ၣ်ၡူးခရံာ်အပူၤ, ကဂုာ်ဟံးန့ၢ်တၢ်ဘၣ်ဃးဒီးသူၣ်ဂ့ၤသးကျိၤတကပၤ, အန့ၣ်ဒီး အဝဲန့ၣ်န့ၣ် ကထူးထီၣ်တီထီၣ်လၢသူၣ်ဂ့ၤသးကျိၤဒီး တကဲထီၣ်ပှၤလၢအအိၣ်ဘ့ၣ်ဆ့လၢၤဘၣ်ဘၣ်နီၤ. အဝဲအံၤန့ၣ်န့ၣ် မ့ၢ်စ့ၢ်ကီးပဝဲသ့ၣ်တဖၣ် ပကဘၣ်ပာ်သူၣ်ပာ်သးဒီး ပကဘၣ်ဂုာ်ကျဲးစၢးဟံးန့ၢ် သူၣ်ဂ့ၤသးကျိၤအတၢ်မ့ၢ်တၢ်သ့ၣ်တဖၣ်ဘၣ်နီၤ. ဒီးပှၤလၢအဂုာ်ကျဲးစၢးဟံးန့ၢ်ဒီးဂုာ်ကျဲးစၢးဟံးန့ၢ်, တနံၤညါအံၤန့ၣ်န့ၣ် ပထံၣ်ဘၣ် မုၣ်ကီၤလံၢ်အတၢ်အိၣ်ဖှိၣ်သ့ၣ်တဖၣ်န့ၣ် ဂုာ်ကျဲးစၢးဒီး ဒိၣ်ထီၣ်ထီထီၣ်ဒီး ပှၤဂုာ်ကျဲးစၢးဟံးန့ၢ်ဒီး မ့ၢ်ဂုာ်ကျဲးစၢးဟံးန့ၢ်ဝဲကစၢ်ယွၤ, မ့ၢ်တဝ့ၢ်ဃီန့ၣ် အဝဲသ့ၣ်ဂုာ်ကျဲးစၢးဟံးန့ၢ် တၢ်ကဲဒိၣ်ထူးတီၤဧါန့ၣ်န့ၣ် အဝဲန့ၣ်မ့ၢ်တၢ်လၢပဘၣ်ပာ်သူၣ်ပာ်သးစ့ၢ်ကီး, ဒီးပတၢ်ကစီၣ်သ့ၣ်တဖၣ်စ့ၢ်ကီးန့ၣ်န့ၣ် ကဘၣ်လဲၤဝဲဒၣ်လၢသူၣ်ဂ့ၤသးကျိၤတကပၤ, ပတၢ်ကစီၣ်သ့ၣ်တဖၣ်န့ၣ် မ့ၢ်လဲၤတၢ်ထဲဟီၣ်ခိၣ်တၢ်ထူးတၢ်တီၤတကပၤ ဟီၣ်ခိၣ်တၢ်ကဲဒိၣ်ကဲပှၢ်တကပၤဒ်န့ၣ်န့ၣ် အဝဲအံၤန့ၣ်န့ၣ် ပကကဲထီၣ်ဒ်သိးတၢ်အိၣ်ဖှိၣ်တဖုအံၤန့ၣ်နီၤ, ပကကဲထီၣ်ဒ်သိးတၢ်အိၣ်ဖှိၣ်တဖုအံၤ ဖဲဒၣ်ပှၤလၢယအဲၣ်အီၤတဖၣ်န့ၣ် ယသိၣ်ဃီၣ်အီၤ, ဒီးယသိၣ်က့ၤသီက့ၤအီၤလီၤ. မၤသးဒ်န့ၣ်ဒီးဂဲၤလိာ်ဒီးပီၢ်ယၢ်လီၤက့ၤနသးတက့ၢ်. ဒီးတနံၤညါအံၤန့ၣ် အလီၢ်အိၣ်သပှၢ်ကတၢၢ်လၢပကဘၣ်ဃ့ကညးက့ၤကစၢ်ယွၤ, ပကဘၣ်ပီၢ်ယၢ်လီၤက့ၤပသး ကစၢ်ဧၢ, တနံၤညါအံၤန့ၣ်န့ၣ် လၢသူၣ်ဂ့ၤသးကျိၤတကပၤန့ၣ် ယတခုၣ်ဘၣ် ယတကိၢ်ဘၣ်ဒီးယလၢၤဘၣ်လီၤ. ဝံသးစူၤ ဒုးကဲထီၣ်ဘၣ်က့ၤယသူၣ်ယသး, ဒုးကဲထီၣ်ဘၣ်က့ၤ ယသးစီဆှံအမ့ၢ်အူတက့ၢ်. အဝဲန့ၣ်န့ၣ် ပကဘၣ်ဃ့က့ၤဒီး ပကဘၣ်မၢကစၢ်ယ့ၣ်ၡူးခရံာ်ဟ့ၣ်ဂံၢ်ဟ့ၣ်ဘါက့ၤပှၤလီၤဘၣ်နီၤ. တၢ်ဝဲဒ်န့ၣ်ဒီး ပမၤကသ့အဂီၢ်တညီဘၣ်ဒီး ဖဲန့ၣ်န့ၣ် ကွၢ်ကွၢ်, ယဂဲၤဆၢထၢၣ်လၢတြဲၤအခီၣ်ထံးဒီးယဒိတကျိာ်တၢ်လီၤ. ဘၣ်မနုၤအဃိကစၢ်ယ့ၣ်ၡူးခရံာ်ဘၣ်ဂဲၤဆၢထၢၣ်လၢတြဲၤအခီၣ်ထံးဒီးဒိတကျိာ်တၢ်လဲၣ်. မ့ၢ်လၢအဝဲသ့ၣ်တဖၣ်န့ၣ် တပျဲကစၢ်ယ့ၣ်ၡူးခရံာ်လၢ အဝဲသ့ၣ်အပူၤဘၣ်အဃိမ့ၢ်နီၤ. ဖဲအံၤန့ၣ်န့ၣ် မ့ၢ်လၢအဝဲသ့ၣ်န့ၣ်န့ၣ် ပာ်ကစၢ်ယ့ၣ်ၡူးခရံာ်လၢတၢ်အချၢမ့ၢ်နီၤ. ခီပညီန့ၣ်န့ၣ် ဟီၣ်ခိၣ်တၢ်ထူးတၢ်တီၤသ့ၣ်တဖၣ်န့ၣ် ပာ်ဝဲဒၣ်လၢအသးကံၢ်ပူၤဒီး လၢကစၢ်ယ့ၣ်ၡူးခရံာ်အံၤန့ၣ် ပာ်ဝဲလၢတၢ်အချၢအဃိဒီး ကစၢ်ယ့ၣ်ၡူးခရံာ်န့ၣ်န့ၣ် တဘှီထီၣ်ထူလီၤအဝဲသ့ၣ်ဒံးဘၣ်. ခီပညီန့ၣ်န့ၣ် အဝဲသ့ၣ်န့ၣ် တမ့ၢ်ပှၤလၢအသံသ့ၣ်တဖၣ်ဘၣ်. ကစၢ်ယ့ၣ်ၡူးခရံာ်န့ၣ်န့ၣ် အဲၣ်ဒံးအဝဲသ့ၣ်အဖၢမုၢ်လီၤ. ကစၢ်ယ့ၣ်ၡူးခရံာ်န့ၣ် အဲၣ်ဒံးပှၤအဖၢမုၢ်လီၤ. တဘျီတဘျီန့ၣ်န့ၣ် ပဝဲသ့ၣ်တဖၣ်စ့ၢ်ကီးန့ၣ်န့ၣ် ပပာ်ဘၣ်ကစၢ်ယ့ၣ်ၡူးခရံာ်လၢတၢ်အချၢဒီး ပပာ်ဟီၣ်ခိၣ်ပတၢ်လိၣ်, ပဟံၣ်ဖိဃီဖိအတၢ်လိၣ်, ပဖိမုၣ်ဖိခွါအတၢ်လိၣ်သ့ၣ်တဖၣ်လၢပသးပူၤ အါလံဧါ. အဝဲန့ၣ်ပဘၣ်သ့ၣ်ညါ. ဖဲန့ၣ်န့ၣ် ပကဘၣ်သ့ၣ်ညါလၢကစၢ်ယ့ၣ်ၡူးခရံာ်န့ၣ် ဒိတကျိာ်ပသးအပဲတြီန့ၣ်နီၤ. ကစၢ်ယ့ၣ်ၡူးခရံာ်ဒိတကျိာ်ပသးအပဲတြီ, အဝဲအဲၣ်ဒိးဟဲနုာ်လီၤဆူပသးပူၤ. နီၢ်နီၢ်န့ၣ် ပဝဲသ့ၣ်တဖၣ်န့ၣ် ပဘၣ်ပျဲခရံာ်ပၢပသူၣ်ပသးဒီး ခရံာ်န့ၣ်ကဘၣ်အိၣ်ဆိးလၢပသးအလီၢ်ပစိာ် ထီဘိတဘိယူၢ်ဃီဒီး ခရံာ်န့ၣ်ကဘၣ်အိၣ်လၢပသးပူၤ. ဘၣ်ဆၣ်သနာ်က့ဒီး တၢ်အိၣ်ဖှိၣ်တဖုအံၤန့ၣ်န့ၣ် တၢ်ကလုၢ်ဟဲန့ၣ် ယဒိတကျိာ်ပဲတြီ, ယကဟဲနုာ်လီၤဆူသုအိၣ်. ဘၣ်မနုၤလဲၣ်, အဝဲသ့ၣ်န့ၣ်န့ၣ် မ့ၢ်ဒၣ်တၢ်အိၣ်ဖှိၣ်ဒၣ်ကယဲၢ်, ခရံာ်တအိၣ်လၢတၢ်အိၣ်ဖှိၣ်ပူၤဘၣ်. အဝဲသ့ၣ်ပာ် ခရံာ်လၢတၢ်အိၣ်ဖှိၣ်အချၢအဃိဒီး ခရံာ်အဲၣ်ဒိးဟဲက့ၤနုာ်လီၤက့ၤ ဆူတၢ်အိၣ်ဖှိၣ်အပူၤဒီး ခရံာ်ဒိတကျိာ်ပဲတြီ, ပှၤမ့ၢ်နၢ်ဟူယကလုၢ်ဒီးအိးထီၣ်တြဲၤတဂၤဂၤဒီး ယကလဲၤနုာ်ဆူအအိၣ်ဒီး အီၣ်ဃုာ်အီဃုာ်တၢ်ဒီးအီၤလၢဟါအီၤ, ဒီးယကအီၣ်ဃုာ်အီဃုာ်တၢ်ဒီးယၤလီၤ. ဖဲအံၤန့ၣ်န့ၣ် တၢ်အိၣ်ဖှိၣ်အပူၤပှၤတဂၤဂၤ, တ တၢ်အိၣ်ဖှိၣ်အပူၤ ပှၤတဂၤဂၤမ့ၢ်အိးထီၣ်တြဲၤ, ပဝဲသ့ၣ်တဖၣ် ပကဘၣ်အိးထီၣ်ပသးအတြဲၤ, ဒ်သိးဒီးကစၢ်ယ့ၣ်ၡူးခရံာ်ကဟဲနုာ်လၢပသးပူၤဘၣ်နီၤ. တနံၤညါအံၤန့ၣ်န့ၣ် ဂ့ၤဒၣ်တၢ်တက့ၢ်ဒုန့ၣ်န့ၣ် တလိၣ်လၢခရံာ်ဟဲဒိတကျိာ်ပဲတြီဘၣ်ဒီး ပကပာ်ကစၢ်ယ့ၣ်ၡူးခရံာ်လၢပသူၣ်ကံၢ်ပသးလဲအပူၤ, ပကပာ်, ပကပျဲသးစီဆှံပၢပသူၣ်ပသးလၢပသူၣ်ကံၢ်ပသးလဲအပူၤန့ၣ်န့ၣ် ခရံာ်ကပၢသးစီဆှံကမၤတၢ်လၢပပူၤဘၣ်နီၤ. အဝဲန့ၣ်န့ၣ် မ့ၢ်တၢ်တမံၤလၢ လံာ်စီဆှံတတီၤအံၤန့ၣ် ပာ်ဖျါဝဲဒီး ပဝဲသ့ၣ်တဖၣ် ပသုတပာ်ဘၣ်ကစၢ်ယ့ၣ်ၡူးခရံာ်လၢတၢ်အချၢတဂ့ၤဘၣ်နီၤ. အဝဲန့ၣ်န့ၣ်မ့ၢ်တၢ်အကါဒိၣ် လၢပဝဲတဂၤဘၣ်တဂၤအဂီၢ်စ့ၢ်ကီး, ဒီးလၢတၢ်အိၣ်ဖှိၣ်တဖှိၣ်ဝ့အပူၤဒုန့ၣ်န့ၣ် လၢနပူၤန့ၣ်န့ၣ် သးစီဆှံအစိကမီၤတအိၣ်ဘၣ်လၢနပူၤန့ၣ်န့ၣ် နမ့ၢ် နတကူၣ်ခူၣ်စ့ၢ်ကီးဘၣ် နတကိၢ်စ့ၢ်ကီးဘၣ်ဘၣ်နီၤ. အဝဲန့ၣ် နလၢာ်လီၤ ယကဘှီထီၣ်နၤလီၤ. အဝဲအံၤန့ၣ်န့ၣ်မ့ၢ်ဝဲဒၣ်တၢ်ကစီၣ် လၢတၢ်အိၣ်ဖှိၣ်တဖုအံၤ, ဒီးဖဲအံၤန့ၣ်န့ၣ် ပှၤလၢအအိးထီၣ်န့ၢ်တြဲၤ ကစၢ်ယ့ၣ်ၡူးခရံာ်ကအီၣ်ဟုၣ်အီဟုၣ်တၢ်ဒီးအီၤလီၤ. ဒီး ပှၤလၢအမၤနၢၤတၢ်န့ၣ် အဝဲဒ်မ့ၢ်တၢ်အၢၣ်လီၤအီလီၤ. ပှၤလၢအမၤနၢၤတၢ်န့ၣ် ယကဒုးဆ့ၣ်နီၤအီၤဒီးယၤလၢယလီၢ်ပစိာ်အဖီခိၣ်, ဒီးယကမၤနၢၤတၢ်ဒီးယကဆ့ၣ်နီၤဒီးယပၢ် လၢအလီၢ်ပစိာ်အဖီခိၣ်အသိးန့ၣ်လီၤ. ဒ်ယမၤနၢၤတၢ်ဒီးယဆ့ၣ်နီၤလၢယပၢ်အလီၢ်ပစိာ်အဖီခိၣ်အသိးန့ၣ်လီၤ. ပှၤအိၣ်ဒီးနၤန့ၣ် မ်အနၢ်ဟူတၢ်လၢသးန့ၣ်စံးဘၣ် တၢ်အိၣ်ဖှိၣ်တဖၣ်တက့ၢ်. ဒီးဖဲအံၤဒုန့ၣ်န့ၣ် ပှၤလၢအမၤနၢၤတၢ် တၢ်အၢၣ်လီၤအီလီၤန့ၣ်လီၤ. ယကဒုးဆ့ၣ်နီၤအီၤလၢ ယလီၢ်ပစိာ်အဖီခိၣ်, ယလီၢ်ပစိာ်အဖီခိၣ် မ့ၢ်စံးန့ၣ်န့ၣ် တၢ်အိၣ်ဖှိၣ်တဖုအံၤ အဝဲအတၢ်မၤနၢၤအီၤန့ၣ် ကမ့ၢ်တၢ်မနုၤလဲၣ်. ပှၤလၢ တခူၣ်လၢၤဘၣ် တကိၢ်လၢၤဘၣ်ဒီး ပျဲကစၢ်ယ့ၣ်ၡူးခရံာ် အိၣ်လၢအဝဲသ့ၣ်အသးကံၢ်ပူၤဘၣ်နီၤ. ပျဲကစၢ်ယ့ၣ်ၡူးခရံာ်အိၣ်လၢအသးကံၢ်ပူၤ, ကွဲမုာ်က့ၤကစၢ်ယ့ၣ်ၡူးခရံာ်လၢအသးအပူၤသ့ၣ်တဖၣ်ဝဲအံၤမူန့ၣ်န့ၣ် အဝဲသ့ၣ်တဖၣ်န့ၣ် ကကဲထီၣ်ပှၤလၢအမၤနၢၤတၢ်န့ၣ်လီၤ. ဆိုတော့ နတခူၣ်ဘၣ် နတကိၢ်ဘၣ် နလၢာ်လီၤ. ဘၣ်ဆၣ်သနာ်က့န့ၣ်ဒီး တုၤကစၢ်ယ့ၣ်ၡူးခရံာ်ဟဲက့ၤနုာ်လီၤပၢက့ၤတၢ်, ကစၢ်ယ့ၣ်ၡူးခရံာ်ဟဲက့ၤအိၣ်ဆိးလၢအပူၤဒီး အဝဲသ့ၣ်တဖၣ်န့ၣ် ကကဲထီၣ်ပှၤလၢအကိၢ်ထီၣ်လၢသူၣ်ဂ့ၤသးကျိၤတကပၤဒီး ကထူၣ်ဖျဲးထီၣ်ကွံာ်ဝဲဒၣ်လၢ အဝဲသ့ၣ်အတၢ်လၢာ်ဝဲအံၤအပူၤဒီး ခူၣ်မ့ၢ်ဂ့ၤ ကိၢ်မ့ၢ်ဂ့ၤ တမံၤမံၤဘၣ်နီၤ, အဝဲန့ၣ်န့ၣ် အတၢ်ကိၢ်န့ၣ် ကအိၣ်ထီၣ်ဝဲသး, ဒီးတၢ်လၢအဝဲသ့ၣ်ကဘၣ်မၤဝဲဒီး ကဘၣ်အိးထီၣ်ပဲတြီဘၣ်နီၤ, ကဘၣ်အိးထီၣ်ပဲတြီ, ကဘၣ်အိးထီၣ်တြဲၤလၢကစၢ်ယ့ၣ်ၡူးခရံာ်အဂီၢ်ဘၣ်နီၤ. အဃိဒီး ပကက့ၤကွၢ်က့ၤ ပတၢ်အိၣ်ဖှိၣ်နွံဖုဝဲအံၤအဂ့ၢ်ဘၣ်နီၤ, တၢ်လၢတၢ်ဂံၢ်ဆူၣ်ဘါဆူၣ် တၢ်ဂံၢ်စၢ်ဘါစၢ်သ့ၣ်တဖၣ်ဒီး ပကကွၢ်သကိးလၢပလံာ်စီဆှံအပူၤလီၤဘၣ်နီၤ. အဝဲအံၤဒ်န့ၣ်န့ၣ် ပမ့ၢ်ကွၢ်က့ၤအဆၢဒိၣ် 2 အဆိကတၢၢ်တၢ်အိၣ်ဖှိၣ်န့ၣ်န့ၣ် အဝဲန့ၣ်န့ၣ်မ့ၢ်ဝဲဒၣ် အ့းဖ့းစူးအတၢ်အိၣ်ဖှိၣ်ဘၣ်နီၤ. အ့းဖ့းစူးအတၢ်အိၣ်ဖှိၣ်အတၢ်ဂံၢ်ဆူၣ်ဘါဆူၣ်အီၤန့ၣ်မ့ၢ်ဝဲဒၣ် အဝဲန့ၣ်န့ၣ် မ့ၢ်တၢ်အိၣ်ဖှိၣ်လၢအမၤတၢ်ဆူၣ် ဒီး ပာ်ဒိၣ်ပာ်ကဲတၢ်အိၣ်ဖှိၣ်အတၢ်စီတၢ်ဆှံ, အဝဲန့ၣ်န့ၣ် တၢ်စီတၢ်ဆှံန့ၣ်အသိးန့ၣ်န့ၣ် အဝဲန့ၣ်န့ၣ် မ့ၢ်ပှၤလၢအအိၣ်ဒီးတၢ်စွံကတုၤ, စွဲကောင်းန့ၣ် တၢ်ဘှံးအသးဘၣ်ဆၣ်သနာ်က့န့ၣ် အဝဲသ့ၣ်တအိၣ်ဘှံးဘၣ် တၢ်အိၣ်ဖှိၣ်တၢ်ဖံးတၢ်မၤ စွဲကောင်းန့ၣ် အဝဲသ့ၣ်န့ၣ်အိၣ်ဒီးတၢ်စွံကတုၤ, အ့းဖ့းစူးအတၢ်အိၣ်ဖှိၣ်န့ၣ်န့ၣ် အဝဲန့ၣ်န့ၣ် မၤတၢ်ဆူၣ် မၤတၢ်တုၤတၢ်ဘှံးအသး, ဘၣ်ဆၣ်သနာ်က့န့ၣ် တၢ်ဘှံးအသးဘၣ်ဆၣ်သနာ်က့န့ၣ် တအိၣ်ဘှံးဘၣ် ဝံသးစူၤတၢ်, ဒ်န့ၣ်အသိးန့ၣ်န့ၣ် တၢ်မၢဖိသ့ၣ်တဖၣ်လၢ မၤကွၢ်ဝဲဒီးတမ့ၢ် တၢ်အိၣ်မူမ့ၢ်တဂ့ၤန့ၣ် အဝဲသ့ၣ်တတူၢ်လိာ်ဝဲဘၣ်ဘၣ်နီၤ. ခီပညီန့ၣ် အဝဲသ့ၣ်အဲၣ်တၢ်ကဆှီ ဘၣ်ဆၣ်ဒီးအဝဲသ့ၣ် အတၢ်ဂံၢ်စၢ်ဘါစၢ်တခီန့ၣ်န့ၣ် နလဲၤသဒၣ်ယတၢ်အဲၣ်ခီၣ်ထံးလီၤဒီး ဆၢဖိ 4 န့ၣ်နီၤ. ဒီးအဆၢဖိ 5 အကတၢၢ်ဖိန့ၣ်န့ၣ် နမ့ၢ်တပီၢ်ယၢ်လီၤက့ၤနသးဒီး ယကစိာ်ကွံာ်နမ့ၣ်အူဒၢလၢအလီၢ်န့ၣ်လီၤ. အဝဲန့ၣ်န့ၣ်မ့ၢ်ဝဲဒၣ်တၢ်ဟ့ၣ်ပလီၢ်ဘၣ်နီၤ. ခီပညီန့ၣ်န့ၣ် အဝဲသ့ၣ်သးပ့ၤနီၣ်ကွံာ်ဝဲဒၣ် တၢ်အဲၣ်အခီၣ်ထံးဒီး အဝဲသ့ၣ်ကဘၣ်ပီၢ်ယၢ်လီၤက့ၤသး မ့ၢ်တပီၢ်ယၢ်လီၤက့ၤအသးဒီး မ့ၣ်အူဒၢန့ၣ်ကဘၣ်တၢ်ဟ့ၣ်ထီၣ်ကွံာ်ဝဲနီၤ. ဒီးအဝဲအတၢ်အၢၣ်လီၤအီလီၤန့ၣ် ဆၢဖိ 7 အကတၢၢ်န့ၣ် ပှၤလၢအမၤနၢၤတၢ်န့ၣ် ယကဟ့ၣ်လီၤအီၤလၢသ့ၣ်မူအိၣ်ဝဲလၢယွၤအပၤရဒံစူၤအသးကံၢ်ပူၤလီၤ. အဝဲအံၤန့ၣ်န့ၣ်မ့ၢ်ဝဲဒၣ်တၢ်အၢၣ်လီၤအီလီၤလၢ အ့းဖ့းစူးအတၢ်အိၣ်ဖှိၣ်အဂီၢ်ဘၣ်နီၤ. ဒီးတၢ်အိၣ်ဖှိၣ်ခံဖုတဖှိၣ်အီၤန့ၣ်မ့ၢ်ဝဲဒၣ် စမူရနါဘၣ်နီၤ. စမူရနါဒ်န့ၣ်န့ၣ် တၢ်ပာ်ဒ့ၣ်ပာ်ကမၣ်လၢအဝဲအလိၤတအိၣ်ဘၣ်. မ့မ့ၢ်တခီန့ၣ်တဲဝဲဒၣ် နဖှီၣ်နယာ်ဘၣ်ဆၣ်ဒီးနထူးတီၤလီၤ. အဆၢဖိ 9 န့ၣ်တဲဒၣ် ယသ့ၣ်ညါနတၢ်နးတၢ်ဖှီၣ်ဒီးနတၢ်ဖှီၣ်တၢ်ယာ်ဘၣ်ဆၣ်ဒီးနထူးတီၤလီၤ. တၢ်အိၣ်ဖှိၣ်တဖုအံၤဒ်န့ၣ်န့ၣ် ဘၣ်တၢ်ကတိၤဒုးအီၤဒီး အဝဲဒၣ်န့ၣ်န့ၣ် ဘၣ်တၢ်ဟ့ၣ်ဂံၢ်ဟ့ၣ်ဘါအီၤ အိၣ်နဲဆိးနဲလၢနကလုၢ်ဒီးတူနသံတက့ၢ်. ခီပညီန့ၣ်န့ၣ် တၢ်အိၣ်ဖှိၣ်တဖုအံၤဒ်န့ၣ်န့ၣ် တၢ်ဖှီၣ်တၢ်ယာ်တၢ်နးတၢ်ဖှီၣ်ဘၣ်ကွၢ်ဆၢၣ်မဲာ် ဘၣ်ဆၣ်သနာ်က့န့ၣ်ဒီး အဝဲသ့ၣ်တဖၣ်န့ၣ် ဖှီၣ်ယာ်ဘၣ်ဆၣ်ထူးတီၤ, အဃိဒီးတၢ်ဟ့ၣ်ဂံၢ်ဟ့ၣ်ဘါအီၤန့ၣ် အိၣ်နဲဆိးနဲလၢနကလုၢ်ဒီးတူနသံတက့ၢ်. ဒီးအဝဲန့ၣ်န့ၣ် တၢ်အၢၣ်လီၤအီလီၤန့ၣ်န့ၣ် အကတၢၢ်ဖိ 11 ကတၢၢ်န့ၣ်တဲဒၣ်, ပှၤလၢအမၤနၢၤတၢ်န့ၣ် တၢ်သံပှဲၤထီၣ်ခံစုတစုတမၤအၢအီၤဘၣ်. ပှၤလၢအမၤနၢၤတၢ်န့ၣ် တၢ်သံပှဲၤထီၣ်ခံစုတစုတမၤအၢအီၤဘၣ်. တၢ်အိၣ်ဖှိၣ်သၢဖုတဖုအံၤန့ၣ်န့ၣ် အဝဲန့ၣ်မ့ၢ်ဝဲဒၣ်ပ့ၤကမူၣ်ဘၣ်နီၤ. ပ့ၤကမူၣ်အံၤန့ၣ်န့ၣ် ပ့ၤကမူၣ်အဂီၢ်န့ၣ်န့ၣ် အဝဲအတၢ်ဂံၢ်တၢ်ဘါ, ယသ့ၣ်ညါနအိၣ်နဆိးလၢမုၣ်ကီၤလံၢ်အလီၢ်ပစိာ်, ဒီးနဟံးဃာ်ယမံၤ, အဆၢဖိ 13 နီၤ. ဒီးလၢယပှၤအုၣ်အသး အကလုၢ်တီစီၤအၤတံၤပၤ ဒိးသံအသးလၢယဃိလၢသုကျါလၢမုၣ်ကီၤလံၢ်အိၣ်ဝဲအလီၢ်အမုၢ်တနံၤဒၣ်လဲာ်န့ၣ် နတသမၢဘၣ်ယတၢ်နာ်ဘၣ်. အဝဲန့ၣ်န့ၣ် မ့ၢ်ပ့ၤကမူၣ်အတၢ်အိၣ်ဖှိၣ် ဘၣ်တၢ်ပာ်ပနီၣ်အီၤဘၣ်နီၤ, အသိအမှတ်ပြုခြင်းခံရတယ်, ဘၣ်တၢ်ပာ်ပနီၣ်အီၤလၢအဝဲန့ၣ်န့ၣ် ထံၣ်ဘၣ်ဝဲဒၣ်ပှၤတီပှၤလိၤသ့ၣ်တဖၣ် ပှၤစူၢ်က့ၤနာ်က့ၤတၢ်သ့ၣ် ဘၣ်တၢ်မၤသံအီၤဘၣ်ဆၣ် အဝဲသ့ၣ်တစူးကွံာ်ညိကွံာ်အတၢ်နာ်ဘၣ်အဃိဒီး အဝဲအံၤန့ၣ်န့ၣ် မ့ၢ်ဝဲဒၣ် အဝဲသ့ၣ်ဘၣ်တၢ်ပာ်ပနီၣ်အဝဲသ့ၣ် ဘၣ်ဆၣ်သနာ်က့န့ၣ်ဒီး အဝဲသ့ၣ်ဒုန့ၣ်န့ၣ် ဟံး မနုၤလဲၣ် အဝဲသ့ၣ်အတၢ်ဂံၢ်စၢ်ဘါစၢ်အီၤန့ၣ်န့ၣ် အဝဲသ့ၣ်န့ၣ်န့ၣ် အီၣ်တၢ်အီၣ် လၢတၢ်လုၢ်လီၢ်လၢအမဲာ်ညါဒီးမၤကမၣ်မုၣ်ကမၣ်ခွါဘၣ်နီၤ. အဝဲန့ၣ်န့ၣ် အဝဲသ့ၣ်ဟံးဃာ်ဝဲဒၣ်စီၤအဘံလးအတၢ်သိၣ်တၢ်သီဘၣ်နီၤ. အဝဲအံၤန့ၣ်န့ၣ် မ့ၢ်အတၢ်ဂံၢ်စၢ်ဘါစၢ်သ့ၣ်တဖၣ် ခီပညီန့ၣ် အဝဲသ့ၣ်အိၣ်ဝဲဒၣ်ယံာ်လိုက်ငါလိုက်ဒီးပှၤသ့ၣ်တဖၣ်ဝဲန့ၣ်န့ၣ် ရ့လိာ်အသးဒီးပှၤလၢ အီၣ်တၢ်အီၣ်လၢ တၢ်ဂီၤတၢ်ဖီၣ်အမဲာ်ညါဒီးမၤကမၣ်မုၣ်ကမၣ်ခွါသ့ၣ်တဖၣ် အဝဲသ့ၣ်တဖၣ်အတၢ်အိၣ်ဖှိၣ်ပူၤစ့ၢ်ကီးတၢ်သ့ၣ်တဖၣ်အံၤအိၣ်ဝဲ. အဃိဒီး တၢ်ကစီၣ်န့ၣ်န့ၣ် ပီၢ်ယၢ်လီၤက့ၤနသးတက့ၢ် အဆၢဖိ 16 န့ၣ်နီၤ. ပီၢ်ယၢ်လီၤနက့ၤနသးတက့ၢ်. မ့တမ့ၢ်ဘၣ်ဒီး ယကဟဲဆူနအိၣ်ခုချ့ဒီး ယကဒုးတၢ်ဒီးပှၤတဖၣ်လၢယထးခိၣ်အနၢ်လီၤ. အဝဲန့ၣ်ကဘၣ်ပီၢ်ယၢ်လီၤက့ၤအသးနီၤ. ကဘၣ်ပီၢ်ယၢ်လီၤက့ၤအသး လၢတၢ်မနုၤလဲၣ်, လၢတၢ်အီၣ်တၢ်အီလၢတၢ်ဂီၤအမဲာ်ညါဒီး တၢ်မၤကမၣ်မုၣ်ကမၣ်ခွါသ့ၣ်တဖၣ်န့ၣ် အဝဲသ့ၣ်ကဘၣ်ပီၢ်ယၢ်လီၤက့ၤအသးလီၤ. ဒီးပှၤလၢအမၤနၢၤတၢ်အီၤန့ၣ်န့ၣ် အဆၢဖိ 17 န့ၣ်န့ၣ် ပှၤလၢအမၤနၢၤတၢ်န့ၣ် ကမၤ ယကဟ့ၣ်အီၤလၢမၤနၤခူသူၣ်, ဒီးယကဟ့ၣ်အီၤလၢလၢၢ်ဝါတဖျၢၣ်, ဒီးအမံၤအသီကွဲးအသးလၢလၢၢ်အလိၤ, လၢပှၤတသ့ၣ်ညါဘၣ်နီတဂၤဘၣ်သ့ၣ်ညါထဲပှၤလၢအဒိးန့ၢ်အီၤတဂၤဧိၤလီၤ. အဝဲန့ၣ်န့ၣ်တၢ်အၢၣ်လီၤအီလီၤ, ကစၢ်ယွၤကဟ့ၣ်လီၤအီၤလၢမၤနၤခူသူၣ်, မၤနၤခူသူၣ်, ဒီးကဟ့ၣ်လီၤလၢၢ်ဝါတဖျၢၣ်, မၤနၤခူသူၣ်ဝဲအံၤန့ၣ်န့ၣ် ကအိၣ်စ့ၢ်ကီးဝဲဒၣ်လၢယရူၤၡလ့ၣ်အသီ, အဝဲန့ၣ်န့ၣ် မၤနၤခူသူၣ်, ဒီးတၢ်အိၣ်ဖှိၣ်လၢခံတဖုအီၤန့ၣ်န့ၣ် သုးအတံရါဘၣ်နီၤ, သုးအတံရါအဂီၢ်န့ၣ်န့ၣ် အဝဲန့ၣ်န့ၣ် တၢ်လၢဘၣ်တၢ်ပာ်ပနီၣ်တၢ်မနုၤလဲၣ်, ယသ့ၣ်ညါနတၢ်ဖံးတၢ်မၤ နတၢ်အဲၣ်တၢ်ကွံ နမၤတၢ်ခ့တၢ်ပှၤအတၢ်မၤ, နတၢ်စူၢ်တၢ်နာ် ဒီးနတၢ်ဝံသးစူၤ, ဒီးနမၤတၢ်လၢခံကတၢၢ်န့ၣ် အါန့ၢ်လၢသီတက့ၢ်လီၤ. တၢ်အိၣ်ဖှိၣ်တဖုအံၤန့ၣ် တၢ်မနုၤသ့ၣ်တဖၣ်အိၣ်လဲၣ်န့ၣ်, အဝဲသ့ၣ်တဖၣ်န့ၣ် မၤကစၢ်ယွၤအတၢ်မၤ, ဒီးအိၣ်ဒီးတၢ်အဲၣ်တၢ်ကွံ, ဒီးမၤစ့ၢ်ကီးကစၢ်ယွၤအတၢ်ခ့တၢ်ပှၤအတၢ်မၤ, ဒီးအဝဲသ့ၣ်အတၢ်နာ်အိၣ်ဝဲဒၣ်, ဒီးအိၣ်ဒီးတၢ်ဝံသးစူၤ, မၤတၢ်အါအါကလဲာ်လီၤ. အဝဲအံၤန့ၣ်န့ၣ်မ့ၢ်တၢ်ပာ်ပနီၣ်လၢ သုးတံရါတၢ်အိၣ်ဖှိၣ်အဂီၢ်, ဘၣ်ဆၣ်ဒီးအဝဲသ့ၣ်အတၢ်ဂံၢ်စၢ်ဘါစၢ်အီၤတၢ်မနုၤလဲၣ်, အဝဲသ့ၣ်တူၢ်လိာ်ဝဲဒၣ်နီၢ်အံၤစ့ဘ့လး, ဒီးလၢအမ့ၢ်ဝဲဒၣ်ဝံမုၣ်တဂၤလၢအမ့ၢ်ဝဲဒၣ်နီၢ်အံၤစ့ဘ့လး, ဒီးအဝဲသ့ၣ်တဖၣ်န့ၣ်မၤတၢ်မနုၤလဲၣ်, အဝဲသ့ၣ်တဖၣ်စ့ၢ်ကီး အတၢ်ကမၣ်ဒ်သိးပ့ၤကမူၣ်သိးလီၤ. အဝဲသ့ၣ်အီၣ်တၢ်အီ အီၣ်တၢ်အီလၢ ဘၣ်တၢ်လုၢ်လီၤလၢ တၢ်ဂီၤအမဲာ်ညါဒီး မၤကမၣ်မုၣ်ကမၣ်ခွါဘၣ်နီၤ. ခီပညီန့ၣ်န့ၣ် ပ့ၤကမူၣ်အတၢ်အိၣ်ဖှိၣ်ဒီးသုးအတံရါအတၢ်အိၣ်ဖှိၣ်န့ၣ် အဝဲသ့ၣ်အတၢ်ကမၣ်န့ၣ် ပုဂ္ဂိုလ်မ့ၢ်တဒ်သိးလီၤဘၣ်ဆၣ်သနာ်က့န့ၣ် မ့ၢ်ဒၣ်ဒ်သိးသိးလီၤ. ယညိဝဲဒၣ်ပှၤခံဂၤအံၤန့ၣ် တဒ်သိးဘၣ်. လၢတခဲန့ၣ်န့ၣ်န့ၣ် ပ့ၤကမူၣ်အီၤန့ၣ် အဝဲန့ၣ်မ့ၢ်ဝဲဒၣ် စီၤဘံလးဒီး စီၤဘါလး, စီၤဘံလး စီၤဘါလးဒီး စီၤနံၤကလါသ့ၣ်တဖၣ်အတၢ်သိၣ်တၢ်သီဘၣ်နီၤ. ဘၣ်ဆၣ်ဒီးအခီၣ်ရှ့ဒုအိၣ်ဒၣ် တၢ်အီၣ်လၢတၢ်လုၢ်လီၢ်အမဲာ်ညါဒီးတၢ်မၤကမၣ်မုၣ်ကမၣ်ခွါလီၤ. ဒ်န့ၣ်အသိးသုးအတံရါဒုန့ၣ်န့ၣ် ဘၣ်တၢ်တဲဝဲဒၣ်နီၢ်အံၤစ့ဘ့လး အဝဲအံၤစ့ၢ်ကီးန့ၣ် အတၢ်ကမၣ်န့ၣ်မ့ၢ်ဒၣ် တၢ်အီၣ်တၢ်အီလၢတၢ်လုၢ်လီၢ်အမဲာ်ညါဒီး တၢ်မၤကမၣ်မုၣ်ကမၣ်ခွါလီၤဘၣ်နီၤ. ဒီးလၢတၢ်အိၣ်ဖှိၣ်တဖုအံၤအဂီၢ်န့ၣ်န့ၣ် အဝဲကဘၣ်ပီၢ်ယၢ်လီၤက့ၤအသး, အဝဲမ့ၢ်တပီၢ်ယၢ်လီၤက့ၤအသးန့ၣ် ကဘၣ်တၢ်ဟ့ၣ်လီၤကွံာ်အီၤဆူ တၢ်ကလုာ်ကလိ တၢ်မၤကမၣ်မုၣ်ကမၣ်ခွါသ့ၣ်တဖၣ်ဝဲအပူၤ, တၢ်တဟ့ၣ်အီၤတၢ်ပျဲလၢအဝဲကပီၢ်ယၢ်လီၤက့ၤအသးလၢၤဘၣ်, အဖိသ့ၣ်တဖၣ်ဒၣ်လဲာ်ကဘၣ်သံဘၣ်. အဃိဒီးအဝဲဒ်န့ၣ်ကဘၣ်ပီၢ်ယၢ်လီၤက့ၤအသး, တၢ်ပီၢ်ယၢ်လီၤက့ၤအသးဝံၤကဘၣ်အိၣ်ဝဲ, ဒီးပှၤလၢအမၤနၢၤတၢ်တခီန့ၣ်န့ၣ် ဖဲအဆၢဖိ 28 န့ၣ်တဒၣ်, 26 နီၤ, ပှၤလၢအမၤနၢၤတၢ် ဒီးဟံးဃာ်ယတၢ်မၤတူအကတၢၢ်န့ၣ် ယကဟ့ၣ်အီၤလၢအစိကမီၤလၢပှၤကလုာ်တဖၣ်အဖီခိၣ်, ဒီးကပၢဘၣ်အီၤဒီးနီၣ်တီၢ်ထး, ဒီးကမၤသဘှံးအီၤဒ်ပှၤမၤသဘှံးသပၢၤအသိး, ဒ်ယဒိးန့ၢ်တၢ်လၢယပၢ်အသိးန့ၣ်လီၤ. ဒီးယကဟ့ၣ်လီၤအီၤလၢဆၣ်တူၢ်ဂီၤလီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်အၢၣ်လီၤအီလီၤ လၢသုးအတံရါအဂီၢ်, သုးအတံရါအဂီၢ် တၢ်အၢၣ်လီၤအီလီၤ, ကဟံးဃာ်တၢ်မၤတူကတၢၢ်န့ၣ် ယကဟ့ၣ်အီၤလၢတၢ်စိတၢ်ကမီၤလၢပှၤကလုာ်တဖၣ်အဖီခိၣ်, ပှၤကလုာ်တဖၣ်အဖီခိၣ် ကမၤန့ၢ်ဘၣ်ဆၣ်တူၢ်ဂီၤ ဒီးတနံၤညါအံၤန့ၣ်န့ၣ် ဒီးစၤဒံတၢ်အိၣ်ဖှိၣ်နီၤ, တၢ်အိၣ်ဖှိၣ်ယဲၢ်ဖုတဖုန့ၣ် စၤဒံတၢ်အိၣ်ဖှိၣ်, စၤဒံတၢ်အိၣ်ဖှိၣ်အီၤန့ၣ်န့ၣ် နမ့ၢ်အိၣ်လၢနမူဒီးနသံလီၤ, နမ့ၢ်အိၣ်လၢနမူဒီးနသံလီၤ ဆိးသီတက့ၢ်ဒီး တၢ်လၢအိၣ်ကတဲာ်ကတီၤအသးလၢသံသ့ၣ်တဖၣ်န့ၣ် ဒုးဆူၣ်ထီၣ်အဂံၢ်အဘါတက့ၢ်. တၢ်အိၣ်ဖှိၣ်တဖှိၣ်အံၤဒုန့ၣ်န့ၣ် တၢ်အိၣ်ဖှိၣ်လၢအိၣ်လၢအမူဒီးသံနီၤ, တၢ်အိၣ်ဖှိၣ်သံဝဲဒီး တသံခဲလၢာ်ခဲဆ့ဒံးဘၣ် အိၣ်တ့ၢ်တစဲးတမှဲးဖိဆဲးဒဲးန့ၣ် ကဘၣ်ဂဲၤဆၢထၢၣ်ကဘၣ်မူထီၣ်က့ၤနီၤ, တၢ်အိၣ်ဖှိၣ်လၢအသံသ့ၣ်တဖၣ်, ဒီးအဝဲအံၤဒုန့ၣ်န့ၣ် အဝဲအတၢ်ဂုာ်ကျဲးစၢးတဖျါဘၣ်ဘၣ်နီၤ. ဖဲအံၤန့ၣ်တခါအီၤန့ၣ်န့ၣ် ဘၣ်တၢ်ပာ်ပနီၣ်က့ၤအီၤတၢ်မနုၤလဲၣ်, ဖဲအဆၢဖိ 4 န့ၣ် ဘၣ်ဆၣ်ဒီးနအိၣ်ဒီးပှၤအမံၤ လၢစၤဒံအပူၤ စှၤဂၤလၢအတမၤဘၣ်အၢအကူအသိး, ဒီးကဟးဝဲဒီးယၤလၢအကူအသိးဝးအဂ့ၢ်ဒ်အံၤ မ့ၢ်အဂ့ၤအဘၣ်လီၤ. ခီပညီန့ၣ်န့ၣ် စၤဒံအကလုာ် စၤဒံအတၢ်အိၣ်ဖှိၣ်န့ၣ်န့ၣ် တဲဝဲဒၣ် နမ့ၢ်အိၣ်လၢနမူဒီးနသံလီၤ. ဘၣ်ဆၣ်သနာ်က့န့ၣ် လၢစၤဒံတၢ်အိၣ်ဖှိၣ်အပူၤန့ၣ် ပှၤအိၣ်ဒံးစှၤဂၤ လၢ တမၤဘၣ်အၢအကူအသိးဘၣ်အီၤန့ၣ်န့ၣ် အဝဲန့ၣ်န့ၣ် အိၣ်မူက့ၤဂ့ၤဂ့ၤ လဲၤတၢ်ဒီးကစၢ်ယ့ၣ်ၡူးခရံာ်သ့ၣ်တဖၣ်အိၣ်ဒံး, ဒီးပှၤသ့ၣ်တဖၣ်အံၤအဃိန့ၣ်ဒီး ကစၢ်ယ့ၣ်ၡူးခရံာ်န့ၣ် မုၢ်လၢ်ဒံးတၢ်အိၣ်ဖှိၣ်န့ၣ် ကမူထီၣ်ဂဲၤထီၣ်က့ၤဒံး, ပှၤလၢအသံတ့ၢ်သ့ၣ်တဖၣ်န့ၣ် ကမူထီၣ်က့ၤဒံးဘၣ်နီၤ. အဝဲအံၤန့ၣ်န့ၣ် ဘၣ်တၢ်မုၢ်လၢ်, ဒီးဖဲန့ၣ်န့ၣ် အဆၢဖိ 5 အီၤန့ၣ်န့ၣ် အဝဲတဲဝဲဒၣ်ဘၣ်ဃးဒီး ပှၤလၢအမၤနၢၤတၢ်န့ၣ်, ပှၤလၢအမၤနၢၤတၢ်န့ၣ် ကကူကသိးဝဲဒီးတၢ်ဝါ, ဒီးယတတြူာ်ကွံာ်ဘၣ်အမံၤလၢ လံာ်မူအပူၤလ့ၤတက့ၢ်ဘၣ်, ဒီးယကအၢၣ်လီၤအီလီၤအမံၤလၢယပၢ်အမဲာ်ညါ ဒီးကလူးတဖၣ်အမဲာ်ညါလီၤ. ဒီးအဝဲအံၤန့ၣ်န့ၣ် ပမ့ၢ်ကွၢ်ဒုန့ၣ်န့ၣ် ပှၤလၢအမၤနၢၤတၢ်န့ၣ် ကကန့ၢ်ဘၣ်တၢ်ကူသိးအဝါ, တၢ်ကူသိးအဝါဝဲအံၤန့ၣ် မ့ၢ်ကမ့ၢ်ဝဲဒၣ်တၢ်လၤကပီၤ, ဒီးအဝဲအမံၤန့ၣ်န့ၣ် ကအိၣ်ဝဲဒၣ်လၢလံာ်မူပူၤ, ဒီးအဝဲအံၤဒုန့ၣ် ပှၤလၢအမၤနၢၤတၢ်, ဒီးတၢ်အိၣ်ဖှိၣ်ဃုဖုတဖုဒုန့ၣ် မ့ၢ်ဝဲဒၣ်မ့ၢ်ကပမၤလိသကိး Philadelphia ဘၣ်နီၤ. Philadelphia တၢ်အိၣ်ဖှိၣ်ဒုန့ၣ်န့ၣ် မ့ၢ်တၢ်အိၣ်ဖှိၣ်လၢ အဂံၢ်စၢ်ဘါစၢ်ဘၣ်ဆၣ်ဒီးတိၢ်န့ၢ်ကစၢ်အကလုၢ်ကထါဘၣ်နီၤ. အဝဲအံၤဒုန့ၣ်န့ၣ် မ့ၢ်ဝဲဒၣ် တၢ်အိၣ်ဖှိၣ်တဖုလၢဂံၢ်စၢ်ဘါစၢ်ဘၣ်ဆၣ် တိၢ်န့ၢ်ကစၢ်ယွၤအကလုၢ်ကထါဒီးတသမၢဘၣ်, တၢ်အိၣ်ဖှိၣ်ဘၣ်တသမၢဘၣ်နီၤ. ဒီးဖဲအံၤန့ၣ်ဒုန့ၣ်န့ၣ် တၢ်ကဘျံးကဘျၣ်မုၣ်ကီၤလံၢ်အတၢ်အိၣ်ဖှိၣ်သ့ၣ်တဖၣ်အိၣ်ဝဲဒၣ်အါမးဒီး အဝဲကဘၣ်ပလီၢ်အသးလၢအဝဲသ့ၣ်တၢ်သ့ၣ်တဖၣ်အံၤ, ဒီးလၢတၢ်လ့ပစီအမုၢ်နံၤန့ၣ် သုတလီၤဆူတၢ်လ့ပစီတဂ့ၤအဂီၢ်န့ၣ် ကစၢ်ယ့ၣ်ၡူးခရံာ်ကမၤစၢၤအီၤ, ဒီးယဟဲချ့ချ့လီၤ. အဝဲဒုန့ၣ်န့ၣ် တၢ်ဟ့ၣ်ဂံၢ်ဟ့ၣ်ဘါဘၣ်နီၤ. ဒ်သိးပှၤသုတဟံးန့ၢ်နခိၣ်သလုးတဂ့ၤဒီး ဟံးဃာ်တၢ်အိၣ်ဒီးနၤတက့ၢ်. အဝဲန့ၣ်န့ၣ် တၢ်စူၢ်တၢ်နာ်လၢအအိၣ်ပာ်စၢၤတ့ၢ်, တၢ်လၢအဝဲသ့ၣ်ဟံးဃာ်တၢ်, အဝဲသ့ၣ်အတၢ်တိၢ်န့ၢ်ကစၢ်ယွၤအကလုၢ်ကထါဝဲန့ၣ်န့ၣ် အဝဲသ့ၣ်ကဟံးဃာ်ဝဲ, ဟံးဃာ်သုမၤတၢ်န့ၣ်ဂ့ၤလီၤ. အဝဲန့ၣ်မ့ၢ်ဝဲဒၣ်တၢ်ဟ့ၣ်ဂံၢ်ဟ့ၣ်ဘါဘၣ်နီၤ. တၢ်ဟ့ၣ်ဂံၢ်ဟ့ၣ်ဘါလၢ ဒီးဖဲန့ၣ်န့ၣ် ပှၤလၢအမၤနၢၤတၢ်အဂီၢ်န့ၣ်န့ၣ် ယကဟ့ၣ်အီၤလၢဟံၣ်ထူၣ်, ယကဒုးကဲထီၣ်အီၤလၢဟံၣ်ထူၣ်. ပှၤလၢအမၤနၢၤတၢ်သ့ၣ်တဖၣ်န့ၣ် ကအိၣ်ဘၣ်လၢ ယွၤအဟံၣ်ပူၤ, ကအိၣ်ဘၣ်, ကကဲထီၣ်ဘၣ်တၢ်တမံၤဃီဒီးကစၢ်ယွၤ, ကကဲထီၣ်ဘၣ်တၢ်တမံၤဃီဒီးယ့ၣ်ၡူးခရံာ်န့ၣ်လီၤ. အဝဲန့ၣ်ပှၤလၢအမၤနၢၤတၢ်ဘၣ်နီၤ. ဒီးအကတၢၢ်တခါအံၤန့ၣ်န့ၣ် လီၤဒံကံ အတၢ်အိၣ်ဖှိၣ်ဘၣ်နီၤ. လီၤဒံကံတၢ်အိၣ်ဖှိၣ်အံၤန့ၣ် တကိၢ်အီၤဘၣ်, တခုၣ်အီၤဘၣ်. အဝဲအံၤဒုန့ၣ် တၢ်အိၣ်ဖှိၣ်တဖှိၣ်လၢ ကစၢ်ယ့ၣ်ၡူးခရံာ်အဲၣ်ဒိးဘှီထီၣ်က့ၤအီၤ. အဃိဒီး တနံၤညါအံၤန့ၣ်န့ၣ် အဝဲဆိကမိၣ်လီၤအသးလၢအထူးတီၤလီၤ. ဘၣ်ဆၣ်ဒီး အဝဲအသူၣ်ဂ့ၢ်သးကျိၤအမဲာ်ဘျီၣ် ဘၣ်တၢ်ပာ်ကမၣ်အီၤဘၣ်နီၤ. အဝဲန့ၣ်မ့ၢ်ပှၤတဂၤလၢဘၣ်ဖှီၣ်ဘၣ်ယာ် ဆၢဖိ 17 ကတၢၢ်ဖိန့ၣ်နီၤ. ဒီးနဘၣ်ဖှီၣ်ဘၣ်ယာ်, ဒီးနမဲာ်ဘျီၣ်, နအိၣ်ဘ့ၣ်ဆ့သတးဒီး, တၢ်အိၣ်ဖှိၣ်တဖုအံၤဒုန့ၣ် မ့ၢ်တၢ်အိၣ်ဖှိၣ်လၢဘၣ်ဖှီၣ်ဘၣ်ယာ်ဒီး သူၣ်ဂ့ၤသးကျိၤအမဲာ်ဘျီၣ်, ဒီးအဝဲန့ၣ်န့ၣ် တကူထီၣ်သိးထီၣ်ဘၣ်ယ့ၣ်ၡူးခရံာ်ဘၣ်ဒီး အဝဲန့ၣ်န့ၣ် မ့ၢ်တၢ်အိၣ်ဖှိၣ်တဖုလၢပာ် ကစၢ်ယ့ၣ်ၡူးခရံာ်လၢတၢ်အိၣ်ဖှိၣ်အချၢအဃိဒီး ကစၢ်ယ့ၣ်ၡူးခရံာ်အီၤ, ယဆၢထၢၣ်ယဒိတကျိာ်တပဲတြီ, ယကဟဲနုာ်လီၤအီၣ်တၢ်ဒီးသု, ပှၤလၢအအိးထီၣ်န့ၢ်ယၤတဂၤလၢ်လၢ်န့ၣ် ယကအီၣ်ဃုာ်အီဃုာ်တၢ်ဒီးအီၤလီၤ. ဒီးအဝဲအံၤန့ၣ်န့ၣ် တၢ်အၢၣ်လီၤအီလီၤန့ၣ်န့ၣ် ပှၤလၢအမၤနၢၤတၢ်န့ၣ် ယကဒုးဆ့ၣ်နီၤအီၤ, ဒီးယၤလၢယလီၤပစိာ်အဖီခိၣ်, ဒ်ယမၤနၢၤတၢ်ဒီးယဆ့ၣ်နီၤဒီးယပၢ်အလီၤပစိာ်အသိးန့ၣ်လီၤ. အဃိဒီး ပမ့ၢ်ကွၢ်က့ၤ တၢ်အိၣ်ဖှိၣ်ခွံဖုလိၤလိၤအတၢ်ကစီၣ်န့ၣ်န့ၣ် လီၤဆီလိာ်အသးတစဲးတစဲး, လီၤဆီလိာ်အသးတစဲးတစဲးဒီး ယွၤအတၢ်အၢၣ်လီၤအီလီၤသ့ၣ်တဖၣ်န့ၣ် အိၣ်ဝဲဒၣ်အပုံစံအမျိုးမျိုးလီၤ. ကစၢ်ယ့ၣ်ၡူးခရံာ်အတၢ်အၢၣ်လီၤအီလီၤတၢ်အိၣ်ဖှိၣ်န့ၣ် အိၣ်ဝဲဒၣ်အပုံစံအမျိုးမျိုးလီၤ. ဘၣ်ဆၣ်ဒီး ပမ့ၢ်က့ၤကွၢ်က့ၤလၢ theological term အဂီၢ်န့ၣ်န့ၣ် တၢ်ဂ့ၢ်အခိၣ်သ့ၣ်န့ၣ်န့ၣ် မ့ၢ်ဒၣ် တၢ်အိၣ်ဖှိၣ်သ့ၣ်တဖၣ်ဝဲအံၤန့ၣ်န့ၣ် ကဘၣ်တီဒီးကစၢ်ယွၤ, ကဘၣ်တီဒီးကစၢ်ယ့ၣ်ၡူးခရံာ်, ကဘၣ်ဟံးဃာ်တၢ်စူၢ်တၢ်နာ် တုၤတၢ်လၢတၢ်ပှဲၤတစုလီၤ. အဝဲအံၤန့ၣ်န့ၣ် မ့ၢ်တၢ်ကစီၣ်အခိၣ်သ့ၣ်လီၤ. ကဘၣ်ဟံးဃာ်တၢ်စူၢ်တၢ်နာ် တုၤတၢ်လၢတၢ်ပှဲၤတစု, အဝဲအံၤန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်သ့ၣ် လၢတၢ်အိၣ်ဖှိၣ်သ့ၣ်တဖၣ်အပူၤ, အဝဲသ့ၣ်အတၢ်ဂုာ်ကျဲးစၢး, တၢ်ဖံးတၢ်မၤ အဆ့ၣ်န့ၣ်အိၣ်ဝဲဒၣ်ဒ်လဲၣ်, ကကဲထီၣ်တၢ်အိၣ်ဖှိၣ်တဖုလၢအလၢၤဧါ, ကကဲထီၣ်တၢ်အိၣ်ဖှိၣ်လၢအသံဧါ, ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်ဒီး တၢ်ဂ့ၢ်အခိၣ်သ့ၣ်ဒုးအဝဲကဘၣ်ဟံးန့ၢ်ဃာ် အတၢ်စူၢ်တၢ်နာ် တုၤတၢ်လၢတၢ်ပှဲၤတစု, ပဝဲ ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အဂီၢ်ဒုန့ၣ်န့ၣ် မ့ၢ်တၢ်ဝဲန့ၣ်အခိၣ်သ့ၣ်လီၤ. ဒီးတၢ်မၤနၢၤ, တၢ်မၤနၢၤအလီၢ်ခံဒုန့ၣ်န့ၣ် မ့ၢ်ဒၣ်တၢ်မူအထူအယိာ်လီၤန့ၣ်, ဒ်သိးလံာ်ယိၤဟၣ်အတၢ်ကစီၣ်န့ၣ်န့ၣ် မ့ၢ်ဝဲဒၣ်တၢ်မူအထူအယိာ်, ဒ်သိးအခဲအံၤန့ၣ် ပမ့ၢ်တဲလၢ တၢ်ကတိၤဘၣ်ဃးဒီးတၢ်မူအထူအယိာ်န့ၣ်န့ၣ် လံာ် ပှၤကွဲးလံာ်ယိၤဟၣ်အီၤသူဝဲဘၣ်နီၤ. မ့မ့ၢ်ပက့ၤတဲသကိးန့ၣ်န့ၣ် မ့မ့ၢ်စီၤ လံာ်မးသဲန့ၣ် အဝဲသူဝဲဒၣ်မူခိၣ်အဘီအမုၢ်, လံာ်မးသဲန့ၣ်သူဝဲဒၣ်မူခိၣ်အဘီအမုၢ်, မၢ်ကူးဒီးလူၤကၣ်န့ၣ်သူဝဲဒၣ်ယွၤအဘီအမုၢ်, မ့မ့ၢ်လၢစီၤပီလူးအလံာ်တၢ်ကွဲးသ့ၣ်တဖၣ်သူဝဲဒၣ်တၢ်အုၣ်က့ၤခီၣ်က့ၤ, ဒီးလံာ်ယိၤဟၣ်အတၢ်ကွဲးသ့ၣ်တဖၣ်န့ၣ် တဲဝဲဒၣ် တၢ်မူအထူအယိာ်, တၢ်မူအထူအယိာ်, အဝဲန့ၣ်န့ၣ် မူခိၣ်အဘီအမုၢ်မ့ၢ်ဂ့ၤ, ယွၤအဘီအမုၢ်မ့ၢ်ဂ့ၤ, တၢ်အုၣ်က့ၤခီၣ်က့ၤမ့ၢ်ဂ့ၤ, တၢ်မူအထူအယိာ်မ့ၢ်ဂ့ၤန့ၣ် ပမၤန့ၢ်ဘၣ်အီၤသ့ဒၣ်လၢကစၢ်ယ့ၣ်ၡူးခရံာ်လီၤ. လၢပနာ်ကစၢ်ယ့ၣ်ၡူးခရံာ်အဃိ ပဒိးန့ၢ်ဘၣ်လီၤ. အခဲအံၤန့ၣ်န့ၣ် တၢ်အိၣ်ဖှိၣ်တဖုဒီးတဖုအတၢ်အၢၣ်လီၤအီလီၤသ့ၣ်တဖၣ် တဒ်သိးလိာ်အသးဘၣ်. တဒ်သိးလိာ်အသးဘၣ်ဆၣ်သနာ်က့န့ၣ်ဒီး အဝဲန့ၣ်န့ၣ်မ့ၢ်ဒၣ်တၢ်တမံၤဃီလီၤ. ပှၤလၢအမၤနၢၤတၢ်သ့ၣ်တဖၣ်န့ၣ် တၢ်အိၣ်ဖှိၣ်အတၢ်အၢၣ်လီၤအီလီၤသ့ၣ်တဖၣ် ခဲလၢာ်ကဆ့န့ၣ် မ့ၢ်အဝဲသ့ၣ်အဂီၢ်လီၤ. မ့ၢ်အဝဲသ့ၣ်အဂီၢ်လီၤ. ပခိၣ်သလုးပကဒိးန့ၢ်ဘၣ်လီၤ. ပကကဲထီၣ်ဘၣ်ဟံၣ်ထူၣ်လၢယွၤအဘီအမုၢ်အပူၤလီၤ. ပကပၢဘၣ်တၢ်ဒီးကစၢ်ယ့ၣ်ၡူးခရံာ်လီၤ. တၢ်ခဲလၢာ်ကဆ့န့ၣ်န့ၣ် ပမၤန့ၢ်ဘၣ်အီၤသ့ဒၣ်ထဲလၢ တၢ်နာ်ကစၢ်ယ့ၣ်ၡူးခရံာ်တုၤအကတၢၢ်တစုလီၤ. အဃိဒီး တၢ်အိၣ်ဖှိၣ်နွံဖုဝဲအံၤန့ၣ်န့ၣ် မ့ၢ်တဲဝဲအပုံစံဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ပှၤလၢ introduce လီၤအသး လၢတၢ်အိၣ်ဖှိၣ်အဂီၢ်န့ၣ်န့ၣ် ပှၤလၢအိၣ်ဒီး ပှၤလၢအိၣ်လၢမ့ၣ်အူထူၣ်နွံဖုအကျါ မ့ၢ် introduce လီၤအသး မ့ၢ်လီၤဆီလိာ်သးဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်န့ၣ် ပှၤလၢအကတိၤတၢ်ဝဲန့ၣ်မ့ၢ်ဒၣ်ယ့ၣ်ၡူးခရံာ်လီၤ. ပှၤလၢအကတိၤတၢ်မ့ၢ်ဒၣ်ယ့ၣ်ၡူးခရံာ်လီၤ. ဒီးပမူပဒါအီၤန့ၣ်န့ၣ် ပကဘၣ်ဟံးန့ၢ်ဃာ် ပတၢ်စူၢ်တၢ်နာ် တုၤတၢ်လၢတၢ်ပှဲၤတစု, အဝဲန့ၣ်မ့ၢ်ဝဲဒၣ်ပမူပဒါ, ဒီးတၢ်လၢကစၢ်ယ့ၣ်ၡူးခရံာ်အၢၣ်လီၤအီၤန့ၣ်န့ၣ် တၢ်အၢၣ်လီၤအီလီၤအထူအယိာ်လၢအမ့ၢ်ဝဲဒၣ်တၢ်မူအထူအယိာ်ဒီး ပကမူလီၤထူလီၤယိာ် ပကပူၤဖျဲးဒီး တၢ်သံလီၤထူလီၤယိာ်အဂ့ၢ်လီၤ. အဃိဒီး တနံၤညါအံၤဒုန့ၣ်န့ၣ် ပကတဲသကိးထဲသိးအံၤ, မ့ၢ်အဂ့ၢ်ဒ်လဲၣ်န့ၣ် အဝဲန့ၣ်မ့ၢ်ဝဲဒၣ်တၢ်အိၣ်ဖှိၣ်နွံဖုအတၢ်ဂ့ၢ်အခိၣ်သ့ၣ်သ့ၣ်တဖၣ် လၢယမၤလိန့ၢ်ဘၣ် ဒီးယဟံၣ်ခီဟ့ၣ်နီၤက့ၤန့ၣ်လီၤ. တၢ်ဘျုးဒိၣ်မးလီၤ. ယွၤဆိၣ်ဂ့ၤကိးဂၤဒဲး.